Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲးနီၤ, ဆၢကတီၢ်နၣ်ရံၣ်ဝဲဒုးဒီး ခရံာ်ယိၤပၢလီၤကဒီးလံ, ဒီးဆၢဂ့ၤဆၢဝါဝဲဒၣ်ပှၤကလုာ်ပှၤကညီဖိတဂၤဒီးကိးဒံနီၢ်ဂၤဒဲး, ကွၢ်ယၤမုၢ်ဂ့ၤတမုၢ်ဂ့ၤ, ယဆၢဂ့ၤဆၢဝါသုကိးဒံနီၢ်လၢသုကမၤန့ၢ်အီၤကဲ, ပူၤဖျဲးတၢ်ကိၢ်ကၠူကနၣ်အ့ၣ် အဝဲန့ၣ်မ့ၢ်ဝဲဒၣ်ခရံာ်ယိၤဆၢဂ့ၤဆၢဝါပှၤကလုာ်ပှၤကညီဖိကိးဒံနီၢ်ဂၤဒဲးလီၤနီၤ. ဒီးဆၢကတီၢ်နၣ်ရံၣ်ဝဲအံၤန့ၣ် ယဆိကမိၣ်သးလၢယကအိၣ်ဘှံးယဲၢ်တကၠိၢ်ဖိအံၤဒီး တၢ်ယပာ်လီၤမီၢ်က ယလဲၤစိာ်လီၤမီၢ်တဝီဝံၤလံမ့ၢ်နီၤ. ဘၣ်ဆၣ်သနာ်က့ဒီး ဖဲလၢယက့ၤ တုၤလၢဒီးယအီၣ်မ့ၤအီထံဝံၤ ယကဲဒီးဟီၣ်ခိၣ်ယအီၣ်မ့ၤအီထံမတၤဝံၤဘျီဒုဒီး ယထံၣ်ပှၤဟဲဆှၢန့ၢ်ကဒီးယၤ လၢအသီတဘိဒီး ခရံာ်စိခံဘိလၢလီၤပာ်လီၤဝဲဒၣ်နီၤ, ကၠီသးဘိပာ်လီၤဝဲဒၣ် လၢ YouTube ပူၤဒီး channel ပူၤန့ၣ် အဝဲဒၣ်ဒ့မုၣ်ဟီမ့ၢ်နီၢ်ဟီမ့ၢ်ခွါမုၣ်ဟီဒီး အဝဲတဲဝဲဒၣ်မ့ၢ်နီၤ တၢ်ဘျီမဲာ် အဝဲကိးယၤတၢ်ဘျီမဲာ်မး, တၢ်ဘျီမဲာ်လၢကီၢ်ချၢတဂၤန့ၣ် အုယူၤလီၤလံတဝဲဒၣ် တဲနါဆံၣ်တဲနါဆိဒၣ် okay တဘၣ်နီတမံၤဘၣ်, ဘျီမဲာ်ဧါတဘျီမဲာ်ဧါတဘၣ်နီတမံၤဘၣ်, ယဲဒ်ယတဆိၣ်နၤဘၣ်, ဒီးတၢ်လၢယတဲအီၤဒီး မ့မ့ၢ်အဖုးဒီး တၢ်ကမူးတၢ်ကမၣ်ဟီဒီး okay ယတၢ်ကမၣ်ယကတူၢ်တၢ်ဝဲမ့ၢ်ဧါနီၤ, အတဘၣ်နီတမံၤဘၣ်. မ့မ့ၢ်ဘၣ်ဖုးအီၤလၢတၢ်မ့ၢ်တၢ်တီဒီး မုၢ်တနံၤဒၣ်ကျဲကဖျါထီၣ်ဝဲရုၢ်န့ၣ်မ့ၢ်ဧါနီၤ, အဃိန့ၣ် ယတဆိၣ်နၤဘၣ်, ယတဲနၤမ့ၢ်အဘၣ်ဒီးကမၣ်ဟီဒီး အိၣ်ဒီးလၢသူဝဲသ့ၣ်တၢ်ပဲာ်ထံနီၤဖးဒီးတၢ်ဆိကမိၣ်အံၤလီၤမ့ၢ်ဧါနီၤ, အဃိန့ၣ် တမ့ၢ်လၢယသူၣ်က့ၣ်သးက့ၤသူၣ်ဆါသးဆါနၤဘၣ်, တမ့ၢ်စ့ၢ်ကီးလၢယလဲၤဆိၣ်နၤထုးနၤစ့ၢ်ကီးဘၣ်, ဒီးယထံၣ်လၢပှၤဟဲဆှၢန့ၢ်အမုၢ်ကတဘိန့ၣ်ဟီဒီး နဆိၣ်ယၤမ့ၢ်နီၤ, ယသးမံလီၤ, ယဆၢဂ့ၤဆၢဝါနၤလီၤ, ဒီးဒ်မ့မ့ၢ်တၢ်ဘျီမဲာ်ဘၣ်ဆၣ်သနာ်က့ဒီး တၢ်ဂ့ၢ်ကီတအိၣ်ဘၣ်, ယကတူၢ်တၢ်ဝဲ ယမ့ၢ်ပှၤကညီဖိမ့ၢ်ဧါ, ဆ့ကၤကညီထီၣ်လ့ဒ်အံၤနီၤ, အဃိန့ၣ်ဒီး မၤတဘၣ်ဘၣ်, တဘျီတခီၣ်ဒီး ပတဲလၢအဘၣ်အိၣ်ဒီးကမၣ်အိၣ်လီၤ, ဘၣ်ဆၣ်သနာ်က့ ပတသ့ၣ်ညါတၢ်လီၤတံၢ်လီၤဆဲးဒီးပတဲလီၤ, အခီပညီန့ၣ်ဟီဒီး တမ့ၢ်လၢယပာ်ဒ့ပာ်ကမၣ်နီတမံၤဘၣ်, နဆိၣ်ယၤသ့လီၤ, တၢ်ဂ့ၢ်ကီတအိၣ်ဘၣ်နီၤ, ဒီးယဆၢမုၢ်လၢ်စ့ၢ်ကီးန့ၣ်နာ်က့ဒီး နမဲာ်သုတဘျီဂီၤတဂ့ၤ ဝံသးစူၤလီၤ, အဝဲန့ၣ်ယဃ့ဝံသးစူၤနၤ သူၣ်ဒီဖျၢၣ်သးဒီဖျၢၣ်, တၢ်ထံၣ်တၢ်တီကစၢ်, ယွၤလၢနဘါ တၢ်ဘူၣ်တၢ်ဘါနဘါတခါဒီး ကအံးထွဲကွၢ်ထွဲနၤ, အဝဲန့ၣ်မ့ၢ်ဝဲဒၣ်ခရံာ်တၢ်ဆၢဂ့ၤဆၢဝါဘၣ်နၤ လိၤလိၤဖိပျီပျီဖိရှဲရှဲဖိလီၤနီၤ. ဒီးတၢ်လၢယကတဲအီၤတမံၤဟီဒီး တဘျီတခီၣ်ဒီး ပတဲလၢအဘၣ်အိၣ်ကမၣ်အိၣ်လီၤ, ယတဲလီၤဟီဒီး ယတပာ်သူၣ်ပာ်သးနီတမံၤဘၣ်, ယဒွးလီၤလၢပှၤကညီဖိကဒဲကဒဲ ပမ့ၢ်တဘၣ်ဒီး ဘှီဘၣ်လီၤပသးလီၤ, တၢ်ဆိၣ်တၢ်ထုးလၢယတအဲၣ်ဒိးဆိၣ်သးနၤယဘၣ်, ယတအဲၣ်ဒိးဆိၣ်ပှၤကညီနီတဂၤဘၣ်နီၤ, အဃိဒီးလၢပတၢ်ဖံးတၢ်မၤတၢ်အိၣ်တၢ်ဆိးပူၤဟီဒီး တဘျီတခီၣ်လၢပတၢ်ဖံးတၢ်မၤတၢ်လဲၤတၢ်က့ၤပူၤဟီဒီး နကထံၣ်ဘၣ်တၢ်ကစီၣ်အါဂၤအါမံၤဒီး နသူၣ်ကဒ့ဒီသးကဒ့ဒီ နသူၣ်တမုာ်သးတမုာ် တၢ်ဆိၣ်သ့ၣ်တဖၣ်ကထီၣ်ပျဲၤဒီးနီၤ, ဘၣ်ဆၣ်သနာ်က့ဟီဒီး မ့မ့ၢ်လၢယၤဟီဒီး ယတပာ်ဒ့ပာ်ကမၣ်နီတမံၤဘၣ်, ဒီးအိၣ်ဒီး ယထံၣ်အီၤဒီး ပှၤကွဲးလံာ်တဘ့ၣ်, ခရံာ်ညူကွၢ်ဒၣ်, ခရံာ်ညူပာ်လီၤဝဲဒၣ် ယထံၣ်လီၤမး, မ့ၢ်ခရံာ်ညူအကစၢ်တသ့ၣ်ညါဘၣ်နီၤ, တဲဝဲဒၣ်လၢယၤန့ၣ် ယအိၣ်လၢမဲၢ်လးအဃိခါမ့ၢ် ယမၤတၢ်ဃဲသဲယိၣ်ဧါ မတၤယိၣ်ဧါ, ပှၤပျးယနၤပာ်လီၤဝဲ, ဘၣ်ဆၣ်သနာ်က့န့ၣ် ခရံာ်တဟးဂီၤဘၣ်နီၤ, တဲပလဲၤတတဲ ယတအိၣ်ဘူး state တဘ့ၣ်ဃီဒီးသးဘၣ် တဝဲဒၣ် ယတအိၣ် state ဒီးသးတပူၤဃီဘၣ်အဃိန့ၣ် တအိၣ်ဘူးလိာ်သးဘၣ်, ဘၣ်နီတမံၤဘၣ်, ဟဲဃ့ဒီတကိးယၤသ့, အပာ်လီၤတၢ်န့ၣ် ဟဲဃ့ဒီတကိးယၤသ့လီၤ တၢ်ဂ့ၢ်ကီတအိၣ်ဘၣ် ဟဲဃ့ဒီတကိးသ့, တဲတကိးဒၣ်သ့မ့ၢ်ဧါ, အဘၣ်ထဲလဲၣ်ကမၣ်ထဲလဲၣ်မ့ၢ်ဧါ. အဃိန့ၣ် ပှၤကညီဖိန့ၣ် အဒုးအိၣ်ထီၣ်တၢ်သဘံၣ်သဘုၣ်န့ၣ် အလဲၤသးကျဲကဲအံၤလီၤ. နာ်က့အီၤတဘၣ်န့ၣ်ဘၣ် တဲနာ်က့န့ၣ် အဘ့ၣ်တဆါကုတဆါဘၣ် ကွၢ်လၢသုတဲကဲလီၤမ့ၢ်ဧါ. တမံၤတမံၤန့ၣ် သုတဲပလဲၤတဲနာ်က့န့ၣ် ဟးဂီၤတန့ၢ်ဘၣ် လဲၤတၢ်ကဲအံၤလီၤ. အိၣ်ဒီးလၢနၤယၤပဝဲသ့ၣ်တဖၣ် ပှၤကညီဖိသ့ၣ်တဖၣ် ပဘၣ်ပဲာ်ထံနီၤဖး ပဘၣ်ဘှါစဲတၢ်ဂ့ၢ်သ့ၣ်တဖၣ်ဒီး တၢ်ဂ့ၢ်လၢကဲအသးသ့ၣ်တဖၣ်ဒီး ပမ့ၢ်တဲကမူးတဲကမၣ်အသးန့ၣ် ပဃ့ပျၢ်သးကမၣ်သ့လီၤ ပအဲၣ်ဒိးတဲသး တမ့ၢ်လၢပပာ်ဒ့ပာ်ကမၣ်လိာ်သးဘၣ်. နၤလၢနလီၢ်နသနၢၣ်နမၤသ့ဒီးမၤဟီတဘၣ်နီတမံၤဘၣ်မ့ၢ်ဧါ. ယၤလၢယလီၢ်ယမၤသ့ဒီးယမၤလီၤမ့ၢ်ဧါ. ပအဲၣ်ဒိးဂဲၤဆၢထၢၣ်သကိးလၢတၢ်ဃူတၢ်ဖိး တၢ်အဲၣ်တၢ်ကွံတၢ်နၢ်ပၢၢ်လိာ်ပသးလီၤ. ပတအဲၣ်ဒိးထီဒါလိာ်သးဘၣ် ပတဲကမူးတဲကမၣ် ပတမူတကိးအိၣ်, ပတမူတကိးတဲကမူးတဲကမၣ်ပှၤအိၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢယၤဟီဒီး ယပာ်သးလိၤလိၤဖိဘျၢဘျၢဖိလီၤ. ယတသူၣ်က့ၣ်သးက့ၣ်သူၣ်ဆါသးဆါပှၤကညီဘၣ်. ယမ့ၢ်သးဆါဖဲလဲၣ်သးဆါန့ၣ် မုၢ်တနံၤယကဘၣ်သံလီၤမ့ၢ်ဧါ. ပှၤလၢအသးဆါယၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် မုၢ်တနံၤအကဘၣ်သံလီၤမ့ၢ်ဧါ. အဃိန့ၣ် တၢ်ဂ့ၢ်ကီတနီတမံၤဘၣ်. ဒီးတၢ်စံးတၢ်ကတိၤလၢယတဲလၢ အဝဲန့ၣ်န့ၣ် ပာ်ခူသူၣ်ကၠီဒိၣ် တမ့ၢ်လၢယသူၣ်က့ၣ်သးက့ၣ်သူၣ်ဆါသးဆါတမ့ၢ်ဘၣ်. ဝဲန့ၣ် ပတသ့ၣ်ညါတၢ်လီၤတံၢ်လီၤဆဲးဘၣ်မ့ၢ်ဧါ. အဃိတၢ်ဂ့ၢ်တၢ်ကျိၤမတၤလဲၣ် သုကဘၣ်ရှင်းပြဘၣ်လီၤတံၢ်လီၤဆဲးတခါတခါ, တဲတကိး ပာ်ဖျါထီၣ်တကိး တၢ်ဂ့ၢ်ကီတအိၣ်ဘၣ်. တမ့ၢ်လၢပသူၣ်က့ၣ်သးက့ၣ်သူၣ်ဆါသးဆါလိာ်သးဘၣ်. တမ့ၢ်လၢယလဲၤဆိအီၤထုးအီၤတမ့ၢ်ဘၣ်. အဃိန့ၣ် ပဘၣ်ဆိကမိၣ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. ပကဲထီၣ်ပှၤကညီဖိကဒဲကဒဲဒီး ပဘၣ်အိၣ်ဃူအိၣ်ဖိးလီၤ. ဒီးယလိၣ်ဘၣ်သးလၢတၢ်ဃူတၢ်ဖိး ပပှၤကလုာ်ကညီဖိလၢမၤတၢ်ကစီၣ်သ့ၣ်တဖၣ်နာ်က့ဒီး ကမၤလၢအဂ့ၤကတၢၢ်မ့ၢ်ဧါ, ထိၣ်ဃူထိၣ်ဖိးလၢအဂ့ၤကတၢၢ်လီၤ. တၢ်သဘံၣ်သဘုၣ်ဒုးပတလီၤကီဘၣ်. ဟဲဆိနၤယၤလၢယမဲာ်ဘျီၣ် ယခီကၢ်တၢ်ဂ့ၢ်ကီတအိၣ်ဘၣ်, ယအိၣ်လၢကီၢ်ချၢမ့ၢ် ယမဲာ်မ့ၢ်ဘျီၣ်နာ်က့ ပှၤကွၢ်ယၤလီၤ. ပဒိၣ်ပပှၢ်မနုၤကွၢ်ထွဲယၤလီၤ တၢ်ဂ့ၢ်ကီတအိၣ်ဘၣ်မ့ၢ်ဧါ. ဒီးပှၤလၢအကွၢ်ယၤသ့ၣ်တဖၣ်န့ၣ် အကနံၤဘၣ်ကျိၣ်စ့ဒံးမ့ၢ်ဧါ. အဃိတၢ်ဂ့ၢ်ကီတအိၣ်ဘၣ်. ယတမ့ၢ်လၢယပာ်ဒ့ပာ်ကမၣ်ဒီး လၢခရံာ်ဒိၣ်တဲတၢ်လိၤလိၤဖိဘျၢဘျၢဖိလီၤ. ဒီးဒ့မုၣ်ဟါတဂၤန့ၣ် အဒုးဒီးအညါကစၢ်န့ၣ်ယၤဟီ မ့ၢ်အညါကပှၢ်န့ၣ်ယၤတသ့ၣ်ညါဘၣ်. မ့မ့ၢ်အီၤန့ၣ် ပုၢ်တဂၤဝဲၢ်တဂၤလီၤ ပဒွးတဘၣ်ဘၣ်. တမ့ၢ်လၢယပာ်ဒ့ပာ်ကမၣ်နၤဘၣ်. နဆိယၤနာ်က့ ပလဲၤဆိဆိန့ၣ် ယပာ်နၤယသးဒီပုၢ်ဝဲၢ်တဂၤလီၤ, ဒီပုၢ်ဝဲၢ်မုၣ်တဂၤလီၤနီၤ. ယတသူၣ်က့ၣ်သးက့ၣ် ယတသူၣ်ဆါသးဆါနၤဘၣ် ယတဲနၤလိၤလီၤ. ယၤယတဲတၢ်ပျီပျီဖိရှဲရှဲဖိလီၤ. အဃိန့ၣ် အတဲဒၣ်ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ် ပုၢ်ဝဲၢ်ကိးဒံနီၢ်ဂၤဒဲး ရှဲန့ၢ်ယဟီတဘၣ်နီတဘၣ်ဒ်သိးကထံၣ်ဝဲန့ၣ် ခီဖျိယတသ့ၣ်ညါဘၣ် ဒီးယတဲကမူၣ်တဲကမၣ် ဒီးမ့မ့ၢ်အဖုယတၢ်ကမၣ်ဟီဒ်ဒီး okay ပျၢ်န့ၢ်ယတၢ်ကမၣ်မ့ၢ်ဧါ ယကတဲပျီပျီဖိရှဲရှဲဖိလီၤ. တမ့ၢ်လၢယသူၣ်ကွံာ်သးက့ၤသူၣ်ဆါသးဆါဘၣ်. ဒ်နကွၢ်တဲအသိးဒီး ဂုာ်ကျဲးစၢးကွၢ်ဟီမ့ၢ်ဧါ ဟ့ၣ်လီၤနသးဟီ နမ့ၢ်တထံၣ်လၢယတိစၢၤမၤစၢၤနီတမံၤဘၣ် တၢ်က့တၢ်ဂ့ၢ်ကီဒိၣ်ဘၣ်မ့ၢ်ဧါ အ့စ့လီၤ. အဝဲန့ၣ်ဒီး မၤတဘၣ်ဘၣ် တၢ်လၢပကဲထီၣ်ပှၤကညီဒ်ဒီး တၢ်ဂံၢ်ဆူၣ်ဒီးတၢ်ဂံၢ်စၢ်အိၣ် တၢ်ဂံၢ်စၢ်အိၣ်ဒီးတၢ်ဂံၢ်ဆူၣ်လီၤ ပတဲသးနီၤ. အဃိန့ၣ်ဒီး ကွၢ်လၢနကကိးယၤ ကွၢ်လၢနကတဲယၤဟီတဲဟီ ဖဲနတၢ်သ့အိၣ်ဒီးနၤအသိးနီၤ. နာ်က့ဒီးမုၢ်နံၤခံကတၢၢ်ဟီဒ်ဒီး ဘၣ်သ့ၣ်သ့ၣ်လၢမ့ၢ် တၢ်ဆၢတၢ်လီၢ်ကဖျါအဖုလၢကျဲတဘိဘိဧါ တၢ်မ့ၢ်တၢ်တီကဟဲအဖုဒီး ပနၢ်တပၢၢ်ဘၣ်. နအဲၣ်ခိးကွၢ်လၢ်ခါဆူမဲာ်ညါ ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သရူးသရၣ်ကိးဒံနီၢ်ဂၤဒဲး အဝဲန့ၣ်ယတဲဘၣ်ဝဲဒၣ် ဒ့မုၣ်တဂၤန့ၣ် ယကိးလၢဒ့မုၣ်အပတီၢ်လီၤမးနီၤ ဘၣ်သ့ၣ်အညါကစၢ်န့ၣ် ကအိၣ်ဖဲ 30 ဘျဲၣ်ဘျဲၣ် အမ့ၢ် 40 အဒီးပနၢ်တပၢၢ်ဘၣ်. မ့မ့ၢ်ယၤဒ် 40 ဘျဲၣ်လံ ခီလၢ 50 လီၤ. အဃိန့ၣ်န့ၣ်ဒီး တၢ်ဂ့ၢ်ကီဒိၣ်ဘၣ်. ပတသူၣ်က့ၣ်သးက့ၤသူၣ်ဆါသးဆါလိာ်သးဘၣ်. နတဲယၤသ့ တမ့ၢ်လၢယဘျီနၤဘၣ် ယကတဲဘၣ်နၤလိၤလိၤဖိပျီပျီဖိရှဲရှဲဖိလီၤ တမ့ၢ်လၢယဘျီနၤဘၣ်. ယတဲနၤပျီပျီလီၤ ခီဖျိယတဲယ Facebook လၢအသီ ယ Facebook အဝဲတဖျၢၣ်န့ၣ် လၢမဲာ်ညါတဖျၢၣ် ယတသ့ၣ်ညါ password ယက့ၤနုာ်လီၤတန့ၢ်ဘၣ်. အဃိန့ၣ်ဒီး နဟဲဒီတကိးယၤလၢတဖျၢၣ်သ့ နဟဲတဲပျးတၢ်ဂ့ၢ်တၢ်ကျိၤသ့ နဟးတဘၣ်နီတမံၤဘၣ်. ယထံၣ်လၢ Crystal ပာ်လီၤလၢအ channel ပူၤန့ၣ် အဃိန့ၣ် ပှၤဟဲဆှၢန့ၢ်ယၤတဂၤတဂၤ အသကိးအိၣ်အသိး ယသကိးအိၣ်စ့ၢ်ကီးလီၤ. ဒီးယလိၣ်ဘၣ်ဟဲဆှၢ မ့ၢ်ဧါ ပှၤလၢတဲဆါယၤမတၤ ယတသူၣ်ထီၣ်သးထီၣ်သူၣ်က့ၣ်သးဆါဘၣ်. ယတူၢ်လိာ် တၢ်လၢမ့ၢ်တဘၣ်ဘၣ်န့ၣ် မ့မ့ၢ်ယတၢ်ကမၣ်န့ၣ် ယကဘှီဘၣ် ခရံာ်ဒိၣ်ပတဲတၢ်ပျီပျီဖိရှဲရှဲဖိလီၤ. ပတဲဘူၣ် ပဖျ့ကဘၣ်ဘူၣ် မ့ၢ်ပတဲသ့န့ၣ် ပရှ့တၢ်ဂ့ၢ်တၢ်ကျိၤသ့ၣ်တဖၣ်ကဘၣ်သ့. အဝဲန့ၣ်ပတဲတၢ်လိၤလိၤဖိလီၤ. တမ့ၢ်လၢပသူၣ်ဆါသးဆါပှၤကညီနီတဂၤဘၣ်. ဒီးယအဲၣ်ဒိးတဲသးလၢယတဲကမူၣ်တဲကမၣ် ခိၣ်နၢ်လၢအပူၤကွံာ်သ့ၣ်တဖၣ်ဒီး KNLA ယဆိကမၣ် ယတဲကမၣ်အိၣ်ဒီဒူၣ်. အဃိန့ၣ် ယဆၢမုၢ်လၢ်လၢခိၣ်နၢ်တဂၤဒီးကိးဒံနီၢ်ဂၤဒဲး KNDO KTLA KNLA တၢ်လၢယတဲကမူၣ်တဲကမၣ်သုတဖၣ်န့ၣ် မ်သုကပျၢ်န့ၢ်ယတၢ်ကမၣ်. ပကဘၣ်ဖီၣ်သးစု မၤသကိးတၢ် တၢ်လၢတဘၣ်ဘၣ်န့ၣ် သုဟဲတဲယၤသ့ ယတူၢ်လိာ် ယကဘှီဘၣ်က့ၤယသး ထီဘိန့ၣ် ယအၢၣ်လီၤအီယသးလၢ social media ပူၤလၢပှၤအါဒံအါဂၤဒိကနၣ်ဝဲဒၣ်ယတၢ်ပဲာ်ထံနီၤဖးသ့ၣ်တဖၣ်လီၤ. အဃိယတဲသုလိၤလိၤဖိလီၤ. တမ့ၢ်လၢယသူၣ်က့ၣ်သးက့ၤသူၣ်ဆါသးဆါပှၤကညီနီတဂၤဘၣ်. သုမ့ၢ်ကညီ ယမ့ၢ်ကညီ ပလိၣ်ဘၣ်ထံသဘျ့ကီၢ်သဘျ့ ပဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံ မၤလၢတဂၤလၢအလီၢ်အကျဲ ဂဲၤဆၢထၢၣ်သကိး မၤဒ်သိးပခိၣ်ပနၢ်တၢ်နဲၣ်ကျဲ okay သုမ့ၢ်တဲလၢခိၣ်နၢ်အဒိၣ်အထီလၢသု အဝဲန့ၣ်သုးက့နွံဟီၣ်ကဝီၤနီၤ လၢကီၢ်သူလ့ၤ KNU တကပၤဒီး အမၤသကိးဒုၣ်ဒါပယီၤမ့ၢ် ယတူၢ်လိာ်အဝဲန့ၣ် ယတထီဒါသုနီတဂၤဘၣ်. ပထံၣ်စ့ၢ်ကီး ပျီပျီဖိရှဲရှဲဖိလီၤ အဝဲန့ၣ်အထီဒါ တၢ်အိၣ် အထီဒါမ့ၢ်နီၤ ဂဲၤဆၢထၢၣ်မၤသကိးဒီးဒုၣ်ဒါအိၣ် ဘၣ်ဆၣ်သနာ်က့ ပမ့ၢ်က့ၤကွၢ်အံၤ တၢ်ဂ့ၢ်တၢ်ကျိၤတခါခါတတီၤဘၣ်တတီၤန့ၣ်န့ၣ် ခိၣ်နၢ်လၢအဂဲၤဆၢထၢၣ်န့ၣ် အါတက့ၢ်အမၤသကိးဒီးပယီၤလီၤ. ယတဲဒၣ်ပျီပျီဖိလီၤနီၤ. ပှၤခိၣ်နၢ်ဖဲလဲၣ်တဂၤလဲၣ် တမၤသကိးဒီးပယီၤ တအိၣ်နၢ်ကၠိဘၣ်. ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် တလိၣ်ဘၣ်ကဲထီၣ် သုးခိၣ်ဒိၣ်ဂီၢ်ဂံၢ်ဧါ သုးခိၣ်ကျၢၢ်ဖိဧါ သုးခိၣ်ကျၢၢ်စိဧါ လၢတၢ်ဖီခိၣ်သ့ၣ်တဖၣ်န့ၣ် အိၣ်ထီၣ်လီၤအဃိန့ၣ် ဝဲပတဲတၢ်လိၤလိၤဖိလီၤနီၤ. တမ့ၢ်လၢပသူၣ်က့ၣ်သးက့ၤသူၣ်ဆါသးဆါအသးဘၣ်. ပှၤဟဲဆှၢန့ၢ်ယၤတၢ်မုၢ်တၢ်ဂီၤ မ့ၢ်ဧါ ခိၣ်နၢ်တဂၤန့ၣ် ဆ့ၣ်နီၤအီထံမုၢ်ထံချီ ခိၣ်နၢ်တဂၤန့ၣ် ဆ့ၣ်နီၤတဲဒီးမတၤလဲၣ် အိၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့နီၤဒီး ပတပာ်ဒ့ၣ်ပာ်ကမၣ်သးဘၣ် ပအဲၣ်ဒိးတဲသး တၢ်လၢအရ့ဒိၣ်တမံၤဟီန့ၣ် တၢ်လၢ ခရံာ်ဒိၣ်ယၤ ဝဲတဲတၢ်လိၤလိၤဖိ ပျီပျီဖိရှဲရှဲဖိတခါလီၤလၢ okay ယတဲကမူၣ်တဲကမၣ်ဘၣ်ဝဲဒၣ် အပူၤကွံာ် ခိၣ်နၢ်လၢယတဲကမူၣ်တဲကမၣ်ဘၣ်အိၣ်ဒီဒူၣ်ဒီထၢနီၤ KNLA ဧါ KTLA ဧါ KNDO ဧါဒီး ယဆၢမုၢ်လၢ်လၢပှၤကလုာ်ကညီဖိသ့ၣ်တဖၣ်နီၤ ကနၢ်ပၢၢ်လိာ်သး ဒီးကဖီၣ်သးစုမၤသကိးလၢအဂ့ၤဟီ ဆီၣ်ထွဲ သုတဆီၣ်ထွဲယတတဲဘၣ် ဆီၣ်ထွဲ ဆီၣ်ထွဲဒီးယတတဲနီတထံၣ်ဘၣ်နီၤ ဆီၣ်ထွဲ ပကဂဲၤဆၢထၢၣ်သကိးတၢ်ထူၣ်ဖျဲၣ်ဃီသးတဖျၢၣ်ဃီ ပကမၤသကိးလၢအဂ့ၤကတၢၢ် မ့ၢ်ယၤ နမ့ၢ်ကညီယမ့ၢ်ကညီ ဟ့ၣ်ဂံၢ်ဘါသးကျဲလၢအဂ့ၤ လၢကျဲအၢကျဲသီသ့ၣ်တဖၣ်မ့ၢ် ပသုတဟ့ၣ်ဂံၢ်ဘါသးတဂ့ၤ. အဃိန့ၣ် ပဒုၣ်ပခိၣ်ပနၢ်လၢအမၤသကိးဒီးဒုၣ်ဒါသ့ၣ်တဖၣ်ဒီးမၤသကိးတၢ်လီၤ. ပသ့ၣ်ညါပျီပျီရှဲရှဲလီၤ. အဝဲန့ၣ် ဝဲပတလံၤဒၣ်ဘၣ်. တၢ်လၢအမ့ၢ်န့ၣ် ပကဘၣ်တဲလၢအမ့ၢ်လီၤ. ဖုဖုကဒိနီၤ အမၤသကိးဒီးပယီၤမ့ၢ် ဖုဘိၣ်မူယီၤ လဲၤထံၣ်အသးဒီး BGF ဒီးအဝဲန့ၣ် ဘၣ်ထွဲဘၣ်ဃးသးလၢ အဝဲန့ၣ် မီၢ်မီၢ်ဆံးသူၣ်မတၤ ထံၣ်သးမၤသကိးတၢ်တဲသကိးတၢ်သ့ၣ်တဖၣ်ဒီးမ့ၢ်နီၤ အဝဲန့ၣ်ပတူၢ်လိာ်လီၤ. သုတဲန့ၣ်ပတူၢ်လိာ်သ့ ပတထီဒါနီတဂၤဘၣ်. ပှၤလၢအတဲယၤသ့ၣ်တဖၣ်န့ၣ် ဘၣ်ဆၣ်န့ၣ် ပခိၣ်ပနၢ်လၢသုးမုၢ်သံၣ်ဘိတၢ်ဖီလာ်သ့ၣ်တဖၣ်အိၣ်ဒီဒူၣ်ဒံး ပသုးရိၣ်မဲခိၣ်ကျၢၢ်ခံအသးဖုဘီန့ၣ် ဒီးလီၤလၢအဖိအလံၤတၢ်ဖီလာ်သ့ၣ်တဖၣ်န့ၣ် ဂဲၤဆၢထၢၣ်လၢအပှၤကလုာ်ဂီၢ်တပှၢ်ပှၢ်လီၤ. ဒုးဒီးလၢအထံအကီၢ်အပှၤကလုာ်ဂီၢ်တပှၢ်ပှၢ်လီၤ. အဃိန့ၣ် ပအဲၣ်ဒိးတဲသးလၢကညီဖိသ့ၣ်တဖၣ်မး တဂၤလၢလီၢ်ကျဲတဂၤလၢသနၢၣ်ဒၣ်ဝဲန့ၣ် ပဂဲၤဆၢထၢၣ်သကိးဟီ ပခိၣ်ပနၢ်နဲၣ်လိပှၤမၤယုာ်ပှၤဒ်လဲၣ်န့ၣ် ပကဘၣ်ဆိကမိၣ်အီၤနီၤ. တၢ်တမံၤတမံၤန့ၣ်န့ၣ် ပကဘၣ်ဂဲၤဆၢထၢၣ်သကိး လၢတၢ်အဲၣ်တၢ်ကွံတၢ်ဃူတၢ်ဖိးပူၤ ယတဲနာ်က့ တမ့ၢ်လၢယထီဒုၣ်ထီဒါပှၤကညီနီတဂၤဘၣ်. တမ့ၢ်လၢယပျံၤတၢ်ဖုးတၢ်ဒီး ယဟဲတဲ ဟဲဆဲးလီၤအဲၣ်သးတမ့ၢ်ဘၣ်နီၤ. တၢ်မ့ၢ်တၢ်တီန့ၣ် ပလဲၤလၢတၢ်မ့ၢ်တၢ်တီပတဲဟီ နတဲသ့ယၤတဲသ့ ဘၣ်ဆၣ်သးတဲသကိးတၢ်ဃူတၢ်ဖိး ထိၣ်ဃူထိၣ်ဖိးလိာ်သး တၢ်လီၤမုၢ်လီၤဖးန့ၣ် ပသုတမၤတဂ့ၤ ပအဲၣ်ဒိးတဲသး မ့ၢ်ဧါ. ဂုာ်ကျဲးစၢးသကိး လၢနမၤသ့အလီၢ်န့ၣ်မၤ, လၢယမၤသ့အလီၢ်န့ၣ်မၤ, ပနၢ်ဟူဘၣ်, ပခိၣ်ပနၢ် လဲၤဟံးမူဒါလၢသုးက့လွံၢ် ဒ်သိးယတဲတ့ၢ်အပူၤန့ၣ်န့ၣ်လီၤ. တၢ်သဘံၣ်သဘုၣ်ထီဒီဒူၣ်ဒီထၢ ပှၤဟဲဆှၢတၢ်ကစီၣ်တဂၤတမျိုးတဂၤတမျိုး ပှၤတဲလၢ social media တဂၤတမျိုးတဂၤတမျိုးလီၤ. ဘၣ်ဆၣ်သနာ်က့အီၤဒီး ပတထံၣ်လၢပမဲာ်ပနါခဲလၢာ်ခဲဆ့ဘၣ်. မ့ၢ်တၢ်စံၣ်ထိဆံခွဲးဧါ, မ့ၢ်ဒုၣ်ဒါတၢ်ဂီၤစုဂီၤခီဧါ, မ့တမ့ၢ်ပပှၤကလုာ်အကျါန့ၣ် ဒုၣ်ဒါဘိလီၤသးနံၣ်လံဧါ ဘၣ်ဆိကမိၣ်ကိးကပၤဒဲး, ပအဲၣ်ဒိးတဲသးန့ၣ်, ယဲယတဲန့ၣ် ထီဘိန့ၣ်ယတဲလီၤ. ယတသူၣ်က့ၣ်သးက့ၣ် ယတသူၣ်ဆါသးဆါပှၤကညီနီတဂၤဘၣ်. ခိၣ်နၢ် ယခိၣ်ယနၢ်ကိးဂၤဒဲးလီၤ, ယပာ်လုၢ်ပာ်ပှ့ၤကိးဂၤလီၤ. ထီဘိန့ၣ်ယတဲပမၤလီၤနီၤ. ပှၤလၢအဂဲၤဆၢထၢၣ်ဖီၣ်တၢ်စုကဝဲၤ ဂဲၤဆၢလၢအထံအကီၢ်ပှၤကလုာ်အဂီၢ် ဒုးအဒုၣ်အဒါ မီၤစိရိၤသ့ၣ်တဖၣ်န့ၣ် အဝဲန့ၣ်မ့ၢ်ဝဲဒၣ်ယဂံၢ်ယဘါ မ့ၢ်ဝဲဒၣ်ယသုးမုၢ်သံၣ်ဘိလီၤ. အဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်န့ၣ် ကိးဂၤဒဲးလီၤ. ကြၢးလၢပနၢ်ပၢၢ်လိာ်သးသ့, တၢ်လၢပကတိၤန့ၣ် အဖျၢၣ်အါန့ၣ် အဘၣ်အိၣ်ကမၣ်အိၣ်လီၤ. ဒီးပှၤတဲယၤနာ်က့သ့ၣ်ဂ့ၤ အဖျၢၣ်အါန့ၣ် အဘၣ်အိၣ်အကမၣ်အိၣ်. ဘၣ်ဆၣ်သနာ်က့န့ၣ် တၢ်လၢယဟးဒီးယဟံးန့ၢ်တၢ်လၢ တၢ်စံးတၢ်ကတိၤလၢအဂ့ၤလီၤ. မ့ၢ်ဘၣ်ဟးလၢပှၤဟဲဆိၣ်ယၤထုယၤနာ်က့ ယတက့ၤဆိၣ်ဆၢဘၣ်. ပှၤဟဲ comment ယၤအၢအၢသီသီနာ်က့သ့ၣ်ဂ့ၤ ယတက့ၤ comment လၢအၢအၢသီသီဘၣ် ယတဲလီၤလိၤလီၤ. ယပာ်ယသးဘျၢဘျၢဖိလီၤ. ဘၣ်မနုၤယမူလီၤတစူၢ်ဖိတလီၢ်ဖိလီၤ. ယတအဲၣ်ဒိးမၤအၢမၤသီတၢ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢ တၢ်ဃူတၢ်ဖိးတအိၣ်ဘၣ်, ပှၤဂဲၤဆၢထၢၣ်တဲတၢ်ဒ့ခိၣ်ဒ့ခံအဃိန့ၣ်န့ၣ် ယဲဒၣ်ယဂဲၤဆၢထၢၣ်တဲစ့ၢ်ကီးလီၤ. လၢအသုဝဲသ့ၣ်အတၢ်ထံၣ် လၢယဲယတၢ်ထံၣ်, တဂၤလၢလီၢ်ကျဲ တဂၤလၢသနၢၣ်ဒၣ်ဝဲန့ၣ်န့ၣ်ဒီး ပအဲၣ်ဒိးတဲသးလၢမ့ၢ်ဒၣ် ပှၤမ့ၢ်ပှၤယူသးတခီဒ့တခီပာ်အဃိန့ၣ် ပတူၢ်တနံၤခီတကဲ ပတဲတၢ်ကတိၤအဖျၢၣ်အါန့ၣ် အထီၣ်ဖျဲးအိၣ်ဝဲဒၣ် အိၣ်စ့ၢ်ကီးဒီးတၢ်အၢတၢ်သီတၢ်စံးတၢ်ကတိၤ တၢ်တမုာ်တခုၣ်တၢ်စံးတၢ်ကတိၤအိၣ် ပသ့ၣ်ညါလီၤပသး ပနၢ်ပၢၢ်လီၤပသးထီဘိလီၤ. တမ့ၢ်လၢယတဲဒၣ်ခဲန့ၣ် ယထီဒါဝဲဒၣ် KTLA သုးခိၣ်ကျၢၢ်တမ့ၢ်ဘၣ်, ယမ့ၢ်ထံၣ်ယကမၤသံယကမၤဝီန့ၣ် ယတပာ်ယသးယန့ၣ်ဘၣ် လ့ၤတက့ၢ်. ယမ့ၢ်ပှၤကညီဖိ ယအၢၣ်လီၤအီလီၤသးလၢ social media ပူၤ လၢပှၤအါဒံအါဂၤမဲာ်ညါ ယတထီဒါဘၣ် တၢ်လၢယတဲတၢ်လိၤဖိလီၤ. တမ့ၢ်လၢယမ့ၢ်ထံၣ်ဝဲဒၣ် KNLA သုးခိၣ်ကျၢၢ်တၢခံမတၤ ယကထီဒါ ယကမၤသံမၤဝီ ယတပာ်သးန့ၣ် လ့ၤတက့ၢ် ယတပာ်ယသးဘၣ်. တမ့ၢ်လၢယမ့ၢ်ထံၣ်ဝဲဒၣ် KNDO သုးခိၣ်ကျၢၢ် သုးခိၣ်ဆံးလ့မ့ၢ်ဂ့ၤ, သုးခိၣ်ကျၢၢ်ခံဂၤတဂၤမ့ၢ်ဂ့ၤနီၤ, ဖိလၢဒိၣ်မတၤသ့ၣ်ဂ့ၤ ယမ့ၢ်ထံၣ်အီၤ ယကမၤသံအီၤန့ၣ် ယတပာ်ယသးန့ၣ်ဘၣ် လ့ၤတက့ၢ်. ယတီဒီးယထံယကီၢ် ယတီဒီးယပှၤကလုာ်လီၤ. ယယူးယီၣ်ပာ်ကဲအီၤကိးဂၤဒဲးလီၤ. အဃိန့ၣ် မ့ၢ်လၢယၤန့ၣ် ယဂဲၤဆၢထၢၣ်ခဲန့ၣ် ယတဂဲၤဆၢထၢၣ်တခီဒ့တခီပၤဘၣ်. ယလိၣ်ဘၣ်သးတၢ်ဃူတၢ်ဖိး, ယလိၣ်ဘၣ်သးကညီဖိသ့ၣ်တဖၣ်ကဂဲၤဆၢထၢၣ်သကိးလၢတၢ်အဲၣ်တၢ်ကွံပူၤ, မ့ၢ်ယလိၣ်ဘၣ်သးကညီဖိသ့ၣ်တဖၣ်ကတဲသကိးလၢတၢ်အဲၣ်တၢ်ကွံ ကထိၣ်ဃူထိၣ်ဖိးသး သုတအိၣ်ဒ့ခံအိၣ်ဒီဃီတဂ့ၤ. ယလိၣ်ဘၣ်သးတၢ်ယဲန့ၣ် ယဂဲၤဆၢထၢၣ်တဲတၢ်လီၤ. ယဂဲၤဆၢထၢၣ်ပဲာ်ထံနီၤဖးတၢ်လီၤ. ပမ့ၢ်ကွၢ်အံၤလၢ social media ပူၤလၢပှၤတဲလၢယူမယူဆူၣ်သ့ၣ်တဖၣ် သုဆိကမိၣ်ကွၢ်ယံာ်မးနီၤ, ဖျါညါဘၣ်ဒ့ခိၣ်ဒ့ခံဒီယုၢ်ဒီးမ့ၢ်ယၤ ပတူၢ်ကနံၤခီၣ်ကကဲယၤလဲၣ်မ့ၢ်ယၤ ပဘၣ်တဲဝဲယသးလီၢ်တအိၣ်ဘၣ်. မ့ၢ်ယၤ ပမ့ၢ်တတဲဘၣ်ဒီးပဆိးက့ယလီၤ ပအဲၣ်ဒိးတဲသး မ့ၢ်ယၤ တဂၤလၢအလီၢ်ကျဲသနၢၣ်ဒီးပဘၣ်တဲလီၤ. ပမ့ၢ်တတဲဘၣ်န့ၣ် ဒ်သိးလၢပဝဲဒၣ်ပဟ့ၣ်တၢ်ဆူၣ်ခီလီၤလီၤလီၤ. တဘျီခါန့ၣ်န့ၣ် ပဟဲလီၤစၢၤလီၤသွဲၣ်ဖဲလဲၣ်, ကီၢ်သူလ့ၤ မ့ၢ်ယၤ ကညီဒီကလုာ်စၢဖှိၣ်ကရၢ ပသ့ၣ်ညါလီၤပသးတၢ်ဟီ, ပှၤကိးဂၤဒဲးဟဲအိၣ်လၢထံချၢကီၢ်ချၢကီၢ်ဖဲလဲၣ်တဘ့ၣ်လဲၣ်န့ၣ် အဟံၣ်ပူၤန့ၣ် အမ့ၢ်ပှၤကညီဖိန့ၣ် သုလဲၤကွၢ်ကွၢ်, အဒၢးန့ၣ် နီၣ်တယၢ်တဂၤတဘ့ၣ်ပြးလီၤ. နီၣ်တယၢ်တဘ့ၣ်ဃီပြးလီၤ အယီၢ်လွဲတပျီနီတစဲးဘၣ်. ဒီးတကးဒံးအမဲာ်ညါဘၣ် တနီၤအကျါပှၤကညီဖိ ဝ့ၤရူၢ်ဖိဒိၣ်ထီၣ်သီ ဖိဒံဖိသၣ်သူၣ်ကၢ်သးဘီၣ် ထံချၢကီၢ်ချၢသ့ၣ်တဖၣ် သုကွၢ်လၢအကါခံမတၤ အိၣ်ဒီးကညီနီၣ်တယၢ်ကိးဂၤဒဲးပြးလီၤန့ၣ်ဧါ. အဃိန့ၣ်န့ၣ် ပသ့ၣ်ညါပမ့ၢ်ပှၤကညီဖိ ပပာ်လုၢ်ပာ်ပှ့ၤပထံပကီၢ် ပပာ်လုၢ်ပှ့ၤပနီၣ်တယၢ် ပပာ်လုၢ်ပာ်ပှ့ၤပခိၣ်ပနၢ်, ဒီးပဆၢမုၢ်လၢ်လၢပခိၣ်ပနၢ်န့ၣ် ဂဲၤဆၢထၢၣ်န့ၣ် ကလဲၤလၢတၢ်မ့ၢ်တၢ်တီအကျဲ ကဂဲၤဆၢထၢၣ်သကိးလၢတၢ်ဃူတၢ်ဖိးပူၤ, ကသိၣ်ဖိသိၣ်လံၤလၢအဂ့ၤကတၢၢ်န့ၣ်ဧါ, ကမ့ၢ်ပှၤသ့ၣ်တဖၣ်လၢဂဲၤဆၢထၢၣ်ကမၤန့ၢ်ထံသဘျ့ကီၢ်သဘျ့ ဝဲန့ၣ်ပဆီၣ်ထွဲလီၤ. ခိၣ်နၢ်လၢလဲၤကျဲမ့ၢ်တဘၣ်မ့ၢ်တပူၤဘၣ်န့ၣ် ပတဃူဘၣ်လ့ၤတက့ၢ် ရှဲရှဲဖိခရံာ်ဒိၣ်တဲတၢ်ဘျီဘျီဖိလီၤ. ခိၣ်နၢ်လၢလဲၤကျဲအိၣ်ပူၤဂဲၤဆၢထၢၣ်ဒုးတၢ်ဒီး ပဟ့ၣ်ဂံၢ်ဘါထီဘိလီၤ. ပလိၣ်ဂ့ၤထံသဘျ့ကီၢ်သဘျ့အဃိန့ၣ် ပဂဲၤဆၢထၢၣ်တဲသကိးတၢ်လီၤ. မ့မ့ၢ်ခိၣ်နၢ်လၢမၤတံၤတကံ မၤတံၤ မၤဘူးလိာ်သးဒီးဒုၣ်ဒါသ့ၣ်တဖၣ်ဟီဒုဒီး အန့ၣ်ဟီဒုခရံာ်ဒိၣ်တဲထီဘိလီၤ. တၢ်တမံၤတမံၤန့ၣ်န့ၣ် အိၣ်ဒၣ်လၢသုဝဲသ့ၣ်တဖၣ် သုတၢ်ဆၢတဲာ် သုတၢ်ဆိကမိၣ် ယတဖီၣ်တၢ်စုကဝဲၤဘၣ်. ယကလဲၤခးသံအီၤ ယလဲၤခးသံအီၤတသ့ဘၣ်. မ့ၢ်ဧါ, ယကနီၣ်ထွဲ ယနီၣ်ထွဲတသ့ဘၣ်. ခီပမ့ၢ်ကမျၢၢ်ဖိ ယအိၣ်လၢထံချၢကီၢ်ချၢ ပတၢ်စိတၢ်ကမီၤတအိၣ်ဘၣ်. အိၣ်ဒၣ်လၢပတဲ လၢပဟဲလၢထံချၢကီၢ်ချၢဒီး ပဟ့ၣ်ကူၣ်ဟ့ၣ်ဖး တဂၤလၢလီၢ်ကျဲ တဂၤလၢသနၢၣ်ဒၣ်ဝဲလီၤ. ပပာ်ဖျါထီၣ်ပတၢ်ထံၣ် ပပာ်ဖျါထီၣ်ပတၢ်ဆိကမိၣ်သ့ၣ်တဖၣ် အဃိန့ၣ်လီၤ. တမ့ၢ်လၢပကဖျိးဘၣ်သ့ၣ်တဖၣ် ပဖျိးတန့ၢ် ပဖျိးတညီဘၣ် ပသ့ၣ်ညါဘၣ်ဆၣ်သနာ်က့န့ၣ် ပအဲၣ်ဒိးတဲသးလၢ မၤမ့ၢ်တသ့ လဲၤမ့ၢ်တသ့ဘၣ်ဟီဒီး okay ပာ်တ့ၢ်ကွံာ်မူဒါတၢ်ဖံးတၢ်မၤဒီး ပျဲထီၣ်အံၤ ပှၤလၢလီၢ်ခံသ့ၣ်တဖၣ် ပှၤလၢသူၣ်ကၢ်သးဘီၣ် ဖိဒံဖိသၣ်တၢ်သ့ၣ်တဖၣ်ဒီဒူၣ်ဒံး တမ့ၢ်ဖိဒံဖိသၣ်ဘၣ် ခိၣ်နၢ်ဒီဒူၣ်ဒီထၢ လၢအညါဘီၣ်ဖံးဘီၣ်ညါဘီၣ်လၢလဲၤသ့က့ၤသ့ လဲၤကဲအီၣ်ကဲ ဒီးပှၤသ့ၣ်တဖၣ်န့ၣ် အိၣ်ဒံးအဂီၢ်ဒံး ထီဘိန့ၣ် ပတဲဒီးသ့ၣ်တဖၣ်န့ၣ် တမ့ၢ်လၢယၤန့ၣ် ယဂဲၤဆၢထၢၣ်လီၤ ပှၤတဲဆါဝဲဒၣ် ဖုဖုကဒိတဘၣ်ဘၣ် ဖုကၠီနံၤတဘၣ်ဘၣ် မတၤလဲၣ် ဖုဘိမုၢ်ဖီဒိၣ်တဘၣ်ဘၣ် မ့ၢ်ယၤ ခိၣ်နၢ်လၢသုးက့ဃုသုးက့နွံ ခိၣ်နၢ်သ့ၣ်တဖၣ်န့ၣ်တဘၣ်ဘၣ် ယတတူၢ်လိာ်ဘၣ်. တၢ်တခါန့ၣ်တမ့ၢ်ဒ်န့ၣ်ဘၣ်. တၢ်လၢအဘၣ်န့ၣ် သုတဲန့ၣ်ယတူၢ်လိာ်. Okay ခိၣ်နၢ်လၢတဂၤလဲၤတဘၣ်ဘၣ် ခိၣ်နၢ်တဂၤလဲၤကျဲတလိၤဘၣ်န့ၣ် သုတဲသ့ တၢ်ခွဲးတၢ်ယာ်အိၣ် ဘၣ်ဆၣ်သနာ်က့ တဲအီၤခိၣ်နၢ်တဂၤန့ၣ် ပျီပျီဖိ ရှဲရှဲဖိ သုတဘၣ်မၤလၢ NCA ပှၤ NCA အဖှဲး NCA အပှၤရံၣ် အဝဲန့ၣ် သုမ့ၢ်တဲလၢ NCA အပှၤလၢန့ၣ် ဘၣ်ဒိမနုၤလဲၣ်, က့ၤဘၣ်ဒိဝဲပသုးရူၢ်မဲခိၣ်ကျၢၢ်ခံ လီၤလၢအဖီလာ်သ့ၣ်အဖိလံၤသ့ၣ်တဖၣ် သုးက့တဘ့ၣ်ဒီးကိးဘ့ၣ်ဒဲး ပှၤလၢဂီၤဆၢထၢၣ်ဒုးတၢ်သ့ၣ်တဖၣ်န့ၣ်န့ၣ် အဃိန့ၣ် ပဝဲန့ၣ် ပတူၢ်တန့ၢ်ဘၣ် ပတဲတီလီၤ. တၢ်တမံၤတမံၤန့ၣ်န့ၣ် ပကဘၣ်မ့ၢ်လိၣ်ခိၣ်နၢ်တဂၤ ပကတဲလီၤတဂၤလီၤ မ့ၢ်ဧါ. ခိၣ်နၢ်တဂၤန့ၣ်လိၣ်လံ ပကဘၣ်တဲခိၣ်နၢ်တဂၤန့ၣ် ပျီပျီလီၤ. လၢလၢတဂၤလိၣ်လံန့ၣ် ပကဘၣ်တဲပှၤတဂၤန့ၣ် ပျီပျီလီၤ. တမ့ၢ်လၢပဟးရူးလီၤလၢကတံၤက့ မီလီက့ ပကဲဖးလံလူၢ်ဖးနိၣ်ဃဲ ပမၤလၢခီစွဲခီနီဘံဘူစၢၤသဲ ပတမၤဒ်န့ၣ်ဘၣ်. တၢ်လၢအမ့ၢ်တဘၣ်န့ၣ် ကိးထီၣ်လိၤလိၤ. သုမ့ၢ်ဖျိးလၢ NCA အပှၤလီၤန့ၣ် ဘၣ်မနုၤလီၤ. သုးမုၢ်သံၣ်ဘိလၢအိၣ်လၢတၢ်မဲာ်ညါသ့ၣ်တဖၣ် KNDO မ့ၢ် KNLA မ့ၢ်ဂ့ၤနီၤ အိၣ်လၢတၢ်မဲာ်ညါသ့ၣ်တဖၣ် ဘၣ်တူၢ်ဆါခီၣ်ဆါအသးန့ၣ် နးနးကျံၤကျံၤလီၤမ့ၢ်ဧါ. တၢ်ဘၣ်သူအသးတမုာ်ယံၤဘၣ် သုဝဲသ့ၣ်န့ၣ် ဘၣ်တူၢ်တၢ်ယံၤမ့ၢ်ဧါ. လၢကီၢ်ချၢဒီးပှၤတဲနၤတကပၤန့ၣ် ကဘၣ်တူၢ်တၢ် ကဘၣ်တူၢ်တၢ်ခံကပၤလၢာ် ကဲထီၣ်သုးမုၢ်သံၣ်ဘိသ့ၣ်တဖၣ် ကဲထီၣ်ခိၣ်နၢ်ဖိလၢတၢ်ဖီလာ်သ့ၣ်တဖၣ်န့ၣ် ကိးမူဝဲဒ်လဲၣ် ကဒီက့ၤအသးယလၢ ပဘၣ်ဆိကမိၣ်တၢ်ကိးကပၤဒဲးယသ့မ့ၢ်ဧါ. အဃိန့ၣ် ယတဲဒၣ်လိၤလိၤဖိလီၤ. တမ့ၢ်လၢယဂီၤဆၢထၢၣ်တဲဒၣ်ခဲအံၤန့ၣ် ယတဲသုပျီပျီရှဲရှဲ တမ့ၢ်ယသူၣ်က့သးက့ၤဝဲဒၣ်ကၠီဒိတမ့ၢ်ဘၣ်, တမ့ၢ်လၢယသူၣ်က့သးက့ၤသုးခိၣ်ကျၢၢ်နၢၤဒါတမ့ၢ်ဘၣ်. တၢ်လၢယတဲဒၣ်ပျီဖိလီၤနီၤ. ယပာ်လုၢ်ပာ်ပှ့ၤဘၣ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး မ့ၢ်ဘၣ်တဘၣ်ဒီး တၢ်လၢယတဲအီၤသ့ၣ်တဖၣ်ဒီး အိၣ်ဒၣ်လၢသုဝဲသ့ၣ်အတၢ်ဆၢတဲာ် သုတၢ်ပဲာ်ထံနီၤဖး, ဆိကမိၣ်ထံအီၤလီၤတံၢ်လီၤဆဲး, တၢ်တခါတခါ, သုဃုဒီး သုပဲာ်ထံနီၤဖးလၢအဂ့ၤကတၢၢ်. ယတဲဒၣ်မ့မ့ၢ်ဒီးမ့ၢ် မ့တမ့ၢ်ဘၣ်ဒီး တဂၤဒီးတဂၤဒီး နၢ်ပၢၢ်လိာ်သးမ့ၢ်ဧါ. တမ့ၢ်လၢယကဟးဆိဘျီၣ်သုမဲာ် ယကဆိၣ်သံသု ယကထုကဖၣ်န့ၢ်သးလၢသုဂီၢ်လၢတၢ်အၢတၢ်သီယတမၤဘၣ်. ယမ့ၢ်ပှၤခရံာ်ဖိ, ယမိၢ်ယပၢ်မ့ၢ်ပှၤဘါသီခါဖိ, ယတဲလိၤလိၤဖိလီၤ. ယကစၢ်မ့ၢ်ပှၤခရံာ်ဖိ, အဃိန့ၣ်ဟီဒုဒီး တမ့ၢ်လၢယဆိၣ်အၢဆိၣ်သီသုဘၣ်. သုဆိၣ်နၤယၤပျဲၢ်ဆိၣ်ဆိၣ်န့ၣ် တဘၣ်န့ၣ်ဘၣ် ဆိၣ်အီၤသုဆိၣ်သ့, သုတၢ်ကူၣ်သ့မ့ၢ်အိၣ်ဒီးသုအပတီၢ်ဖဲသုဆိၣ်ယၤထုယၤပတီၢ်န့ၣ်, ပကမ့ၢ်မိၢ်ဒ်လဲၣ်တဂၤလဲၣ် ပကမ့ၢ်ပၢ်ဒ်လဲၣ်တဂၤလဲၣ်န့ၣ် အိၣ်ဖဲသုတၢ်ဆၢတဲာ်လီၤ. မ့မ့ၢ်လၢ social media ပူၤန့ၣ် ယတဆိၣ်နၤကၠိဒီး မ့ၢ်ဘၣ်ဃးလၢကရူၢ်ပူၤမနုၤ ယဆိၣ်တၢ်အိၣ် ယတဲအီၤတီလီၤ ယသ့ၣ်ညါလီၤယသး, ပမ့ၢ်ပှၤကညီဖိ, ပတၢ်ဂံၢ်စၢ်အိၣ်လီၤ. တမ့ၢ်လၢယသူၣ်က့ၣ်သးက့ၤသူၣ်ဆါသးဆါဘၣ်. အဃိန့ၣ် ပတဲလံ ထီဘိန့ၣ်ပတဲလီၤ. ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢမၤတၢ်ကစီၣ်ဖိတဂၤဒီးကိးဒံနီၢ်ဂၤဒဲးသ့ၣ်ဧၢ, ဂီၤဆၢထၢၣ်သကိးတၢ်ဃူတၢ်ဖိးအိၣ်လီၤ. ထိၣ်ဃူထိၣ်ဖိးလိာ်သးဟီ, မ့ၢ်ယအိၣ်ဃူအိၣ်ဖိးဟီ, တၢ်ဘၣ်ဂ့ၤကမၣ်ဂ့ၤမ့ၢ်ယၤ, မ့ၢ်ယၤန့ၣ် မ့ၢ်ဘၣ်ဘၣ်န့ၣ် သုဟဲကိးယၤဖိတဲယၤသ့လီၤ တဘၣ်န့ၣ်ဘၣ်. ယဘှီဘၣ်ယသးသ့ကွ့ၢ်ကွ့ၢ်လီၤ. ပမ့ၢ်ပှၤကညီဖိလီၤ. အဃိန့ၣ်တၢ်တမံၤတမံၤန့ၣ် ဆိကမိၣ်လီၤတံၢ်လီၤဆဲးအီၤ, ပအိၣ်ပအိၣ်ဃူအိၣ်ဖိးလီၤ ပအ့ၣ်လိာ်ပသး ပတဲအါလိာ်သးဒီး ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ ပမ့ၢ်ပှၤကညီဒ်သိးသိးလီၤ. ပဘၣ်ကွၢ်သးမဲာ် ပဘၣ်ထံၣ်လိာ်သး ပဘၣ်အိၣ်တကံၢ်အိၣ်တကိး. ထီဘိန့ၣ် ယတဲလီၤ ယအိၣ်တၢ်လီၢ်ဖဲန့ၣ် KTLA အပှၤအိၣ် KNLA အပှၤအိၣ် KNDO အပှၤအိၣ်လီၤ. တၢ်လီၢ်ကိးပူၤဒီး သုထံၣ်လီၤဒီးမ့ၢ်ယၤ, ဒီးပှၤကညီဖိလဲၣ်လဲၣ်ဒီး ကအိၣ်ဝဲဒ်သိးသိးန့ၣ် ဘၣ်ဆၣ်သနာ်က့န့ၣ် တၢ်လၢအဂ့ၤတမံၤဒီး တၢ်လၢအလိၤအတီတမံၤန့ၣ် ပကဘၣ်သ့ၣ်ညါသးလၢ ပမ့ၢ်ပှၤကညီနီတယၢ်တဘ့ၣ်ဃီအဖီလာ် ပဘၣ်ပာ်ပသးညါလီၤနီၤ. ယတဲတၢ်ဘျၢဘျၢဖိလီၤမး တမ့ၢ်လၢယသူၣ်က့ၣ်သးက့ၤသူၣ်ဆါသးဆါဘၣ် ခီန့ၣ် ယက့ၤဒွးလၢ ယတအဲၣ်ဒိးတဲလိာ်သးဘၣ် ယကအိၣ်ဘှံးအိၣ်သါခဲဆ့ဟီ. ဘၣ်ဆၣ်သနာ်က့ ယထံၣ်လၢ ဒီပုၢ်ဝဲၢ်မုၣ်တဂၤဒီး ပှၤဟဲဆှၢဒီးယၤလၢအဝဲတဲတၢ်, နယကနၣ်တကတၢၢ်မးနီၤ ယကနၣ်တကုာ်လီၤတၢ်လၢယၤန့ၣ်, စးထီၣ်ဝဲဆိတၢ်ဘျီၣ်မဲာ်လီၤဒုဒီး ယသးမုာ်လီၤမးမ့ၢ်ဧါ, မ့ၢ်ယဒီမဲာ်မုာ်မဲာ်ဒီးဒု, နယဆၢမုၢ်လၢပှၤကလုာ်ပှၤကညီဖိသ့ၣ်တဖၣ်ဒီဂီၢ်မဲာ်ဒီတဂ့ၤ, ဖဲကပှၤကိးသုတၢ်ဘျီၣ်မဲာ်လၢညါန့ၣ် ပှၤကိးယၤတဘျီလံနီၤ. အဃိန့ၣ်ဒီး ခဲန့ၣ် ပၢတလါသီတဂၤဒ် နယတဘၣ်နီတမံၤဘၣ် တဲစးခီ တလိၣ်ဘၣ် ပမ့ၢ်ပှၤကညီဖိဒ်သိးသိးလီၤ. အတွါတအိၣ်ဘၣ် မၤဟီ တဂၤလၢလီၢ်ကျဲတဂၤလၢသနဲန့ၣ် ဂဲၤဆၢထၢၣ် ထိၣ်ဃူထိၣ်ဖိးလိာ်သး ဒ်သိးယတဲနၤန့ၣ်န့ၣ် တမ့ၢ်လၢယသူၣ်က့ၣ်သးက့ၤသူၣ်ဆါသးဆါနၤဘၣ်. တမ့ၢ်လၢယတဲ ယမ့ၢ်ထံၣ်အသးဒီးနၤ ဘၣ်မုၢ်တနံၤ ထံဝီၤရံၤကီၢ်ဝီၤရံၤ ဘၣ်သ့ၣ်ယလဲၤကတုၤက့ၤကတုၤဘၣ်. ယမ့ၢ်ထံၣ်အနာ်က့ တမ့ၢ်ယသူၣ်က့ၣ်သးဆါနၤဘၣ်. သုကကွၢ်က့ၤအဘူးကတၢၢ် ပဒီပုၢ်ဝဲၢ်ခွါ ပ brother ပကိးလိာ်သးနီၤ ဆ့ပျိၢ်ဝါ တဲလိာ်သးဒီးယၤ, အဝဲတဲယၤယတဲအီၤ, ပတပာ်တနီတမံၤဘၣ်. ပမ့ၢ်ပှၤကညီဖိဒ်သိးသိးလီၤ. ပတဲတကိးတၢ်လီၤ. မ့ၢ်ယၤ တၢ်လၢတဘၣ်န့ၣ် ပဘှီဘၣ် မ့မ့ၢ်ပှၤကညီဖိဒ်သိးသိး တၢ်လၢတဘၣ်န့ၣ် ပဘှီဘၣ်လီၤ ကိးလီၤတဂၤလံ. အဝဲကိးဒံးမး ယဃုတဘၣ်လၢၤဘၣ်. ပာ်လီၤဝဲလံ. ပတဲလိာ်သးလၢအပူၤကွံာ်န့ၣ် သီသီလီၤ. မ့ၢ်ယတဲလိာ်သးဖဲဆါဆါဘျါဘျါလီၤ. ဘၣ်ဆၣ်ပတပာ်နီတမံၤဘၣ် ပှၤကညီဖိ. မ့ၢ်ယသုသံကွၢ်ဒံး အကဲဒီသကိးဒီးယၤလီၤ ဒီ friend ဒီးယၤလီၤခဲအံၤန့ၣ် ပတဲသကိးဒီးမၤမၤလီၤ. ပတသူၣ်က့ၣ်သးက့ၤသူၣ်ဆါသးဆါလိာ်သးဘၣ်. ပမ့ၢ်ပှၤကညီ ယမ့ၢ်သူၣ်က့ၣ်သးက့ၣ် ယပှၤကလုာ်န့ၣ် ယကဘၣ်သူၣ်က့ၣ်သးက့ၣ်ဆိလၢယဒုၣ်ယဒါမီၤစိရိၤအပှၤသ့ၣ်တဖၣ်အီၤ, အဲၣ်ဒိးတဲသးယဲန့ၣ်, အဝဲမ့ၢ်ပှၤကညီဖိ, ယဲယမ့ၢ်ပှၤကညီဖိ, မ့ၢ်ယၤ, တဲဖဲလဲၣ်ဘၣ်ဖဲလဲၣ် ယဲယကွၢ်လၢန့ၣ်ကလုာ်ဂၤသ့ၣ်တဖၣ်, ကီၤလၢ်သူ ဟ့ၣ်တၢ်အဒိအိၣ်ဝဲဒၣ်ခံဂၤဖိသၢဂၤဖိလီၤ. နလဲၤမၤသးကွၢ်မး အဝဲဂဲၤဆၢထၢၣ်လီၤ အိၣ်ခံဂၤဂဲၤဆၢထၢၣ် အိၣ်သၢဂၤဂဲၤထၢၣ်လီၤဘၣ်ရဲၣ်န့ၣ်, ယဲယလူၤတၢ်သ့ၣ်တဖၣ်န့ၣ်ဟီ, အဃိန့ၣ် ယဲပှၤကညီဖိန့ၣ်ယၤ တဲသးဆါဆါဘျါဘျါသ့ၣ်ဂ့ၤန့ၣ် တၢ်ယံၤကီတအိၣ်ဘၣ် ဒ်သိးပဒီပုၢ်ဝဲၢ်ခွါဆံပျိၢ်ဝါမနုၤန့ၣ်, ပတဲသးလၢ social media ဝံၤဒီးဝံၤလီၤ အဝဲနၢ်ပၢၢ်ပှၤဒီးပနၢ်ပၢၢ်အီၤ တမ့ၢ်လၢပထီဒုၣ်ထီဒါသးဘၣ်, ပမ့ၢ်ဒီးပှၤကညီဖိဒ်သိးသိးလီၤ, ယတဲတလိၤလီၤ. အဃိန့ၣ် ပှၤတနီၤနီၤအကျါဒ်တုၤလၢတဲလီၤပာ်ဒ့ပာ်ကမၣ်သး အ့ၣ်လိာ်သးဝါလိာ်သးတီၤသးလၢတၢ်သံတၢ်ပှၢ် ယတပာ်သးဒ်န့ၣ်ဘၣ်လၢယၤန့ၣ်, ယပာ်သးလၢလိၤဖိလီၤ. ယမ့ၢ်တဘၣ်န့ၣ် သုဘှီဘၣ်ယၤသ့လီၤ. သုမ့ၢ်တဘၣ်ယဘှီဘၣ်သုဒီး သုဘၣ်တူၢ်လိာ်လီၤအဝဲန့ၣ်, မ့ၢ်ဧါ. ဒီးလၢယတဲကမိၣ်တဲကမၣ်တၢ်သ့ၣ်တဖၣ်န့ၣ် သုဆိကမိၣ်ထံဝဲ, မ့ၢ်ယတဲကမၣ်တၢ် မ့ၢ်ယတဲတၢ်မ့ၢ်တၢ်တီဟးဒ်ဒီးန့ၣ် အိၣ်လၢ ပုၢ်ဖိဝဲၢ်ဖိပှၤလၢအဒိကနၣ်တၢ်ဖိသ့ၣ်တဖၣ်နီၤမ့ၢ်နီၤ, ပအီၣ်မ့ၤပသီဆ့, ပမ့ၢ်ကိးသးလၢပမ့ၢ်ပှၤခရံာ်ဖိသ့ၣ်တဖၣ်နာ်က့ဒီး ပကဲသရူးသရၣ် ပကဲမိၢ်ပၢ် ပကဲဖိကဲလံၤဒ်ဒီး အိၣ်လၢနၤယၤပဝဲသ့ၣ်တဖၣ် တၢ်ပဲာ်ထံနီၤဖးလီၤမ့ၢ်နီၤ ပအဲၣ်ဒိးတဲသးယဲန့ၣ်, ဒီးတမ့ၢ်လၢယပာ်ဒ့ပာ်ကမၣ်ဘၣ်, မ့မ့ၢ်အဖုလၢယတၢ်ကမၣ်ဟီဒီး ယဃ့ဝံသးစူၤဘၣ်လၢ အဝဲန့ၣ်ကၠီဒိၣ်မ့ၢ်ဂ့ၤ ပှၤလၢအကွၢ်ထွဲကၠီဒိၣ်တဂၤမ့ၢ်ဂ့ၤနီၤ, ဒီပုၢ်ဝဲၢ်မုၣ်တဂၤနာ်က့ဒီး နကနၢ်ပၢၢ်ယၤ နကပျၢ်န့ၢ်ယတၢ်ကမၣ်မ့ၢ်ဧါနီၤ, ယတသူၣ်က့ၣ်သးက့ၤသူၣ်ဆါသးဆါနၤဘၣ်. မ့မ့ၢ်အဖုလၢယတၢ်ကမၣ်မ့ၢ် ယဟးတဲနၢ်စံၣ်နၢ်စူၤဒီးန့ၣ် တၢ်ဂ့ၢ်ကီဒိၣ်ဘၣ်, ဒီးယတဲသးလၢယတဲဘၣ်ခိၣ်နၢ်သ့ၣ်တဖၣ်နာ်က့ဒီး ပကပျၢ်သးတၢ်ကမၣ် ခါဆူမဲာ်ညါ ပကဂဲၤဆၢထၢၣ်သကိး ဖီၣ်သးစုမၤလၢအဂ့ၤကတၢၢ် တဂၤလၢလီၢ်ကျဲတဂၤလၢသန့ၣ်ဒၣ်ဝဲ, ပကဂဲၤဆၢထၢၣ် လၢတၢ်ဃူတၢ်ဖိး တၢ်သူၣ်တဖျၢၣ်ဃီသးတဖျၢၣ်ဃီအပူၤ, ပကဂဲၤဆၢထၢၣ်ဆီဖျိးပဒုၣ်ပဒါမီၤစိရိၤ, ပမ့ၢ်ကွၢ်လၢ တၢ်ကစီၣ်ပူၤန့ၣ် ပခိၣ်ပနၢ်န့ၣ် ထီဘိန့ၣ် ဂဲၤဆၢထၢၣ်တဲဝဲလီၤ. ပကဘၣ်ဆီဖျိးပဒုၣ်ပဒါမီၤစိရိၤလီၤ. ဘၣ်ဆၣ်ပမ့ၢ်ကွၢ်လၢဖိလံၤတၢ်ဖီလာ်သ့ၣ်တဖၣ်န့ၣ် တၢ်ဃူတၢ်ဖိးတအိၣ်ဘၣ်, ကညီဖိကဒဲကဒဲ ကညီဖိန့ၣ် ကဘၣ်အဲၣ်ဒိးအိၣ်သးလၢ နၤလၢတၢ်စိတၢ်ကမီၤ ယၤလၢတၢ်စိတၢ်ကမီၤ နၤအဲၣ်ဒိးယူၢ်သးအနၢၤ ယၤအဲၣ်ဒိးယူၢ်သးအနၢၤ, ကဲန့ၣ်တၢ်ဘျုးတၢ်ဖှိၣ်တအိၣ်ဘၣ် ယတအဲၣ်ဒိးသးယဲန့ၣ်ဘၣ်. ယမၤသကိးတၢ်သ့ပှၤကိးဂၤဒဲးလီၤ. မ့ၢ်ဘၣ်ဃးလၢပှၤကညီကလုာ် ယမၤသကိးသ့ကိးဖဲဒၣ်အလီၤဖး ပလဲၤလီၤဖးသ့ဂ့ၤ, ယမၤသကိးတၢ်သ့, နမ့ၢ်ပာ်သးလၢ နအိၣ်လၢ နကဲ KTLA အပှဲၤ မ့ၢ်ထံ KNLA အပှဲၤ နခးသံ နကီၢ်ချၢဒူၣ်နမၤပ့ၢ်လၢၤဘၣ်, မ့ၢ်ဧါ, နမၤအ့ၣ်လိာ်သးကိးမုၢ်နံၤ နကကဲဝဲလဲၣ်. ဝဲပတပာ်သးန့ၣ် အသုသ့ပှၤကညီလီၤဒီး, ဝဲပမ့ၢ်ပှၤကညီလီၤဒီး, ဒီးနီၣ်တယၢ်တဘ့ၣ်ဃီလီၤဒီး ဝဲပဒိးလီၤကဲလီၤ တၢ်ဂ့ၢ်ကီဒိၣ်, အလီၢ်လၢတဲဒီးတဲယၤ နတဲယၤတဲမ့ၢ်ဧါ, တမ့ၢ်လၢယပာ်ဒ့ပာ်ကမၣ်ယဲနီတဂၤယဲ, ပှၤတဲနၢၤယၤဒီး ယတကးဘၣ် ယတဲနၢၤပှၤညီဒီး ယတကးဘၣ် ယပာ်သးယဲလီၤ. ယပာ်သးလၢပှၤတဲယၤသ့ဒီး ယတဲပှၤညီသ့လီၤ, မ့ၢ်ဧါ. ယတဲပှၤသ့ဒီးပှၤတဲယၤသ့လီၤ. ယတပာ်ဒ့ပာ်ကမၣ်ဒီးနီတမံၤဘၣ် သးလၢယၤန့ၣ်, ယတဲဒၣ်လိၤလိၤဖိလီၤ. သုဟဲကိးဝဲယၤဖိမး မ့ၢ်တနာ်ဘၣ် ယမ့ၢ်ချုးမ့ၢ်တၢ်ယဖီလီၤယၤန့ၣ်, ပှၤလၢအကွၢ်ယၤတမုာ်ဘၣ်လံတကံန့ၣ်သ့ၣ်ဂ့ၤနီၤ, ယတဲအီၤလိၤလီၤ. အဃိန့ၣ်ဒီး ပအဲၣ်ဒိးတဲလၢပဒီပုၢ်ဝဲၢ်ခွါလၢ ပှၤလၢမၤတၢ်ကစီၣ်တဂၤဒီးကိးဒ်နီၢ်ဂၤ ခါဆူမဲာ်ညါဒီး ပကပလီၢ်လီၤပသးတခါလၢ တၢ်စံးတၢ်ကတိၤဖီခိၣ် ကြၢးတဲတကြၢးတဲ မ့ၢ်ကြၢးပာ်လီၤတကြၢးပာ်လီၤ ပအဲၣ်ဒိးတဲက့ၤသးလၢ တဂၤဒီးတဂၤဒီး မ့ၢ်ယၤ သုသ့စံးသ့ကတိၤကိးဒ်နီၢ်ဂၤဒဲးလီၤ. တဂၤဒီးတဂၤဒီး ကွၢ်ဒီးပဲာ်ထံနီၤဖးလၢအဂ့ၤကတၢၢ်, ပတဲန့ၣ် သုတဘၣ်ဒိစ့ၢ်ကီး ပခိၣ်ပနၢ်လၢဂဲၤဆၢထၢၣ်လၢထံကီၢ်ပှၤကလုာ်အဂီၢ်သ့ၣ်တဖၣ်တဂ့ၤ, ပတဲန့ၣ် သုတဘၣ်ဒိစ့ၢ်ကီး ပသုးမုၢ်သံၣ်ဘိလၢဂဲၤဆၢထၢၣ်ထံကီၢ်ပှၤကလုာ်အဂီၢ်သ့ၣ်တဖၣ်တဂ့ၤအဂီၢ်န့ၣ်န့ၣ် ပအဲၣ်ဒိးဟ့ၣ်ကူၣ်ဟ့ၣ်ဖးလိာ်သးထီဘိလီၤနီၤ. တမ့ၢ်လၢပထံၣ်ကမူးထံၣ်ကမၣ်လိာ်သးဘၣ်. ယဲန့ၣ်အပူၤကွံာ်ယတဲလီၤ ယကွၢ်လီၤတၢ်ကစီၣ်ပူၤမတၤပူၤလၢ အဝဲန့ၣ် ပယီၤမုၢ်ဒီး အဝဲန့ၣ် ဘိစးလိလၢ KTLA ခံဂၤန့ၣ် ပှၤတဲတဲသဘံၣ်သဘုၣ်ဒၣ်န့ၣ် ဘၣ်ဆၣ်သနာ်က့န့ၣ် ယၤယမံနီၤလၢလီၢ်မံခိၣ် ယဆိကမိၣ်ထီၣ် ယလဲၤတၢ်မၤယဟဲက့ၤ ယဆိကမိၣ်ထံလီၤ. တၢ်တခါအံၤဒီး မ့ၢ်ကွၢ်လၢဘိစးလိ အဝဲမ့ၢ်ဒၣ်ပှၤကညီကလုာ်လီၤ. တဲပှၤကညီကျိာ်သီၣ်ဖးဖးလီၤ. မ့ၢ်လီၤလၢအစံးအနၢ်ဒီး မ့ၢ်အိၣ်လၢအကျါဟီဒီး ပှဲၤထိၣ်မ့ၢ်လီၤပူၤတပှၢ်တၢၢ်ဟီဒီး ယၤဒီး ယမ့ၢ်ပှၤကညီဒီး ယဘၣ်ဂုာ်လၢပှၤကညီတပၤယဲလီၤ. ယမ့ၢ်ပှၤကညီ ယကမၤလၢဒုၣ်ဒါအကျါတပၤလၢယတပာ်ဘၣ်. အဃိန့ၣ် တၢ်တမံၤတမံၤဟီဒီး ယပာ်သးဘျၢဘျၢယဲလီၤ. ယတပာ်သးလၢ ယမ့ၢ်ထံၣ်ဘိစးလိ ယကအိၣ်ဃူလၢ PDF ပှၤ ယကလဲၤဃူလၢဘိစးလိ ယကမၤ ယကထီဒါဟ့ၣ်ဘိစးလိ ယတပာ်သးယဲန့ၣ်ဘၣ် ပှၤကညီယဲ တၢ်လၢခရံာ်တဲဒီးပျီပျီဖိလီၤ. ယတူၢ်လိာ်ပှၤကိးဂၤဒဲးလီၤ. မ့မ့ၢ်ပပှၤကလုာ်န့ၣ် ပှၤမၤနးမၤဖှီၣ်ယပှၤကလုာ် ယတူၢ်တနံၣ်ခီၣ်တကဲဘၣ် ယတဲလိၤလီၤ. ဘၣ်မနုၤလဲၣ် ပယီၤကလုာ်ဒုးသုသ့ၣ်ညါလီၤဒီး တၢ်နံၣ်ပှဲၤပှဲၤဒီးသုသ့ၣ်ညါလီၤယၤ စးလၢ ယဲပချုးန့ၣ် ပဖုဘိၣ်မၠးစိၤဒီး ပတဲဖုဘိၣ်မၠးပတီၢ်လီၤမးနီၤ. လၢပှၤဂၤစိၤဒီးပတချုးန့ၢ်ဘၣ် ပတဲတီလီၤ. အဃိန့ၣ်လီၤ ဖုဘိၣ်မၠးအိၣ်မူဒံးအခါန့ၣ်န့ၣ် သုကွၢ်ကွၢ်မးနီၤ ယစၢ်လၢဂီၤကနၤလီၤ ယပာ်လုၢ်ပာ်ပှ့ၤဖုဘိၣ်မၠးတၢ်စံးတၢ်ကတိၤတၢ်ဖံးတၢ်မၤ ဘၣ်မနုၤလဲၣ်လီၤ လၢဝ့ၢ်တကိးပူၤ လဲၤဃ့တၢ်မုာ်တၢ်ခုၣ်တန့ၢ်ဘၣ် ဟဲက့ၤထီၣ်ဝဲတဲပျီပျီလီၤ မ့ၢ်ယၤ ပဘၣ်ဒုးန့ၢ်အီၤလီၤဒီး ပထံပကီၢ်အံၤ တဲပျီပျီလီၤ မ့ၢ်ယၤ ဟဲက့ၤထီၣ်ဒီးစးထီၣ်တၢ်ဒုးအီၤလီၤဒီး အိၣ်ဘှံးအိၣ်သါတတဲတတီၤ လဲၤလီၤလဲၤလီၤဝဲ ဟဲက့ၤထီၣ်တလိၤနၢ်ဘၣ် ဖီထီၣ်စုဝဲခးလီၤဒံးဧါ. ပခိၣ်ပနၢ်န့ၣ် ကဘၣ်မ့ၢ်ခိၣ်နၢ်ဒ်န့ၣ်သ့ၣ်တဖၣ် အဃိန့ၣ် ထီဘိန့ၣ် ပှၤတနီၤန့ၣ် တဲဝဲဒၣ်လၢ ဒီးနတဲမ့ၢ်နဃူမ့ၢ်နခိၣ်တနၢ်ခိၣ်ဒီး နခိၣ်တနၢ်တခးပယီၤဘၣ်. တၢ်တခးပယီၤတဖုယမၤတဘၣ်ယဲဘၣ်. သုမ့ၢ်တပာ်လၢသုခိၣ်သုနၢ်ဘၣ် တမ့ၢ်စ့ၢ်ကီးယခိၣ်ယနၢ်ဘၣ် ယကတဲသုပျီယဲလီၤ. သုမ့ၢ်ပာ်လၢသုခိၣ်သုနၢ်ဒီး ကဲယခိၣ်ယနၢ်ယဲလီၤ. ဒ်မၤတဘၣ်ဘၣ်. ပဆၢမုၢ်လၢ်စ့ၢ်ကီးလၢပခိၣ်ပနၢ်န့ၣ် ကထီၣ်လၢအသီလီၤ. ကိးဂၤဒဲးမုၢ်လၢ်ကွၢ်စိဝဲလီၤ မ့ၢ်ဧါ. ပဆၢမုၢ်လၢ်လၢပခိၣ်ပနၢ်န့ၣ် ကမ့ၢ်ခိၣ်နၢ်လၢအဖံးဘီၣ်ညါဘီၣ်, ပဆၢမုၢ်လၢ်လၢခိၣ်နၢ်န့ၣ် ကဂဲၤဆၢတၢ်မ့ၢ်တၢ်တီပူၤ, ပဆၢမုၢ်လၢ်လၢပခိၣ်ပနၢ်န့ၣ် မ့ၢ်သ့မ့ၢ်ဘၣ်လ့ၤတက့ၢ်န့ၣ် သုတဘၣ်မၤဘူးဒုၣ်ဒါတဂ့ၤ. တၢ်လၢဒုၣ်ဒါန့ၣ် သုမ့ၢ်မၤဘူးန့ၣ် သုလီၤဖျီၣ်လီၤဒ့သ့လီၤ. ယတဲတၢ်ပျီပျီဖိလီၤ. နကွၢ်အပူၤကွံာ်လၢယ ယအိၣ်လၢသုးက့ယဲၢ်အခါန့ၣ်န့ၣ် ပှၤမၢယလဲၤထီၣ်ဆှၢဖုအိၣ်မံတအိၣ်လၢၤဘၣ်နီၤ. ဖုအိၣ်မံန့ၣ် သးသမူဟးထီၣ်ဝံၤလံ. လၢအပူၤကွံာ်ခါန့ၣ်န့ၣ် အဝဲမၤဘၣ်ထွဲဘၣ်ဃးလၢကီၢ်ဆၢကမံးတံာ်, မ့ၢ်ယလဲၤထီၣ်ဆှၢဒၣ်ပယီၤ, ယလဲၤထီၣ်ဆှၢပယီၤ, အသုသ့ၣ်ကအိၣ်ပိာ်ကထံၣ်ဒီးထံဆၢကီၢ်ဆၢဖဲန့ၣ် မၤဝဲဒၣ်ကီၢ်ဆၢကမံးတံာ်ဆၢကီၢ်န့ၣ် ယလဲၤထီၣ်ဆှၢ, ဗိုလ်မှူးထူထူ, ဗိုလ်မှူးထူထူဝ့ဧါမတၤ ယလဲၤထီၣ်ဆှၢနီၤ. ယလဲၤထီၣ်ဆှၢဝံၤလီၤန့ၣ် လီၢ်ခံကတၢၢ်န့ၣ် မဲၢ်ပိၢ်န့ၣ် ပိၢ်ထီၣ်တီတီယကပၤလီၤ. ပှၤလဲၤပာ်လီၤဃာ်မဲၢ်ပိၢ်န့ၣ် ပတသ့ၣ်ညါဘၣ်. ယသ့ၣ်ညါမး ယတအဲၣ်ဒိးကိးသးမံၤအသးဘၣ်. မုၢ်နံၤခံကတၢၢ်န့ၣ် ဘၣ်ယမတၤလီၤ. ဘၣ်ဒၣ်ပယီၤအပှၤတဂၤ, အသၢပျ့ၤတဂၤ, ဒီးဗိုလ်မှူးန့ၣ်န့ၣ် အဖျိၣ်ခံန့ၣ်ဖျိ, အန့ၣ်တဘၣ်ခၢၣ်ဘၣ်န့ၣ် ပကဲပှၤကညီဖိန့ၣ် ပကသံပိာ်ဘၣ်ဒုၣ်ဒါခံလီၤန့ၣ်ဧါ. အန့ၣ်လၢပဝဲကညီဖိကဒဲဒဲ တၢ်နၢ်ပၢၢ်လိာ်သးတအိၣ်ဘၣ်, တၢ်ဖှီၣ်သးစုတဘုးဘၣ်အဃိန့ၣ်န့ၣ် ပလဲၤခီဖျိဘၣ်ဖဲစံးထီၣ်အဒၢးပူၤသီၣ်လဲၤထါန့ၣ်လီၤ. ပှၤဒီဒူၣ်လီၤ ပှၤအိၣ်လၢသီၣ်လဲၤထါမ့ၢ်ဂ့ၤ ပှၤအိၣ်လၢ အဝဲန့ၣ် ဟဲတုၤလၢကီၢ်ချၢသ့ၣ်တဖၣ်မ့ၢ်န့ၣ် အသ့ၣ်ညါဝဲလီၤတၢ်သ့ၣ်တဖၣ်န့ၣ်, ပှၤလဲၤဆှၢပယီၤန့ၣ်အိၣ်ဒီးယၤလီၤ. ပှၤသူၣ်က့သးပှၢ်မ့ၢ်ယဆှၢဒီးယဆှၢလီၤ ယတဲလီၤပျီဖိလီၤ ယထီၣ်ဆှၢ တသ့ဖဲအသ့ ယတဲပယီၤဘၣ်တဘၣ်သ့ၣ်ညါဘၣ် တဝံၤဒီးပယီၤတဒူၣ်န့ၣ်, စးလၢသူမှဲထၣ်, သဲးသးထၣ်မဲာ်ပီမုၢ်ထၣ် သီၣ်လဲၤထၣ်ထံဝါခီခီဂီၤလၢယိၤကီၢ်ပူၤ, နတဲဧါ. ပကဲထီၣ်ပှၤကညီဖိန့ၣ်န့ၣ် ဘၣ်ဆၣ်သနာ်က့န့ၣ် ပှၤပှၤမ့ၢ်ဘၣ်န့ၣ် ကဘၣ်ဒီးယပာ်လီၤယသးယဲန့ၣ် သုတဘၣ်ဆိတဂ့ၤ. လၢတဘၣ်ခၢၣ်န့ၣ် ပဝဲကညီဖိန့ၣ် ပကသံဆိလၢဘၣ်မဲာ်ညါယါဟီ. အဃိန့ၣ် ပမ့ၢ်ပှၤကညီဖိန့ၣ် ပဖှီၣ်သးစုတဘၣ်ဘၣ် တၢ်ဂံၢ်ကဲအသးဒ်န့ၣ် သ့အဃိန့ၣ် ဘၣ်ပလီၢ်ပသး, ခီဖျိလၢ နတနၢ်ပၢၢ်ဘၣ်, နတနၢ်ပၢၢ်ယတၢ်ဖံးတၢ်မၤ ယတနၢ်ပၢၢ်နတၢ်ဖံးတၢ်မၤ, ပတကျၢလီၤပသးဘၣ်အဃိန့ၣ် တၢ်လဲၤသးယဲန့ၣ် အိၣ်ထီၣ်သ့ပအဲၣ်ဒိးတဲသး. အဃိန့ၣ် ပအဲၣ်ဒိးကညီဖိသ့ၣ်တဖၣ်နီၤ ခါဆူမဲာ်ညါ ပကဂီၤဆၢထၢၣ်သကိး ဖှီၣ်သးစုမၤလၢအဂ့ၤကတၢၢ်ဟီ, မ့ၢ်ဧါ. သုဆီၣ်ထွဲတၢ်ကရၢကရိဖဲလဲၣ်တဖုလဲၣ် ယပာ်ဒ့ပာ်ကမၣ်သု သုဆီၣ်ထွဲသ့လီၤ. ယၤနာ်က့န့ၣ် ယကဆီၣ်ထွဲဖဲလဲၣ်တဖုလဲၣ် သုပာ်ကမၣ်ယၤတသ့ဘၣ်. တဂၤလၢလီၢ်ကျဲတဂၤသ့န့ၣ် ပဂီၤဆၢထၢၣ်သကိးလၢတၢ်ဃူတၢ်ဖိး, ယဲန့ၣ်ထီဘိန့ၣ် ယတဲလီၤပှၤလၢဂီၤဆၢထၢၣ်ပှၤတၢ်လၢအထံအကီၢ်ဒုးလၢအပှၤကလုာ်အဂီၢ်န့ၣ် ယဆီၣ်ထွဲ, ယတပာ်ဒ့ပာ်ကမၣ်နီတမံၤဘၣ်. ယတပာ်ဒ့ကမၣ်မၤညီနီတဂၤဘၣ်. ထီဘိန့ၣ် ယတဲလီၤ ယအၢၣ်လီၤအီယသးမူးမူးနီၢ်နီၢ်လီၤ. ယတဲဒၣ်ပှၤတနီၤနီၤ ဟဲဆှၢယၤတၢ်ကလုၢ်အိၣ်ဒီဒူၣ်ဝဲ, တနီၤဟ့ၣ်ဂံၢ်ဘါယၤအိၣ်, တနီၤနီၤဟဲပာ်ဒူပာ်ဃိၤသးအိၣ်, တနီၤနီၤဟဲဆိၣ်ဟဲထုဒါအိၣ်, ဘၣ်ဆၣ်သနာ်က့န့ၣ် ယတပာ်လၢယခိၣ်နူာ်ပူၤဘၣ်. ယဒွးလၢတၢ်တမံၤတမံၤဟီဒ်န့ၣ်န့ၣ် ဖဲအသုအသ့ၣ်အသးဒီးအတၢ်ဆိကမိၣ်, ဖဲအသုအသ့ၣ်အတၢ်ဘၣ်သူၣ်ဘၣ်သးဒီးအတၢ်ပာ်ဖျါ, မ့မ့ၢ်ယၤန့ၣ် ယဂီၤဆၢထၢၣ်လိၤလိၤဖိလီၤ. ယတထီဒုၣ်ထီဒါပှၤကညီနီတဂၤဘၣ် ယပာ်သးန့ၣ်လီၤ. တၢ်မ့ၢ်တၢ်တီန့ၣ် ယလဲၤတၢ်မ့ၢ်တၢ်တီလီၤ. အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ကိးဂၤဒဲးနီၤ. တၢ်တမံၤတမံၤန့ၣ် ယဂီၤဆၢထၢၣ်လိၤလိၤဖိလီၤ. ယအဲၣ်ပှၤကိးဂၤဒဲးလီၤ. ပမ့ၢ်ပှၤကညီဖိလီၤ. မ်တၢ်မ့ၢ်တၢ်တီလၢပတဲအီၤဒီး မ့တမ့ၢ်တၢ်မ့ၢ်တၢ်တီဘၣ်ဟီဒီး ပဃ့ကညးဘၣ်လၢ ယတဲကမူးတဲကမၣ်ဝဲဒၣ်, ပှၤလၢယတဲကမၣ်အီၤသ့ၣ်တဖၣ်, ပှၤလၢယတဲကမၣ်အီၤတဂၤန့ၣ်န့ၣ်ဒီး ကပျၢ်န့ၢ်ယတၢ်ကမၣ်, မ့တမ့ၢ်လၢတၢ်မ့ၢ်တၢ်တီဘၣ်န့ၣ် hello hello အိၣ်ဆူၣ်အိၣ်ချ့, အဝဲန့ၣ်န့ၣ် ပတပာ်ဒ့ပာ်ကမၣ်လိာ်သးဘၣ်. နၤလၢနမၤသ့လီၤန့ၣ်မၤ, hello brother, ခါဆူမဲာ်ညါန့ၣ် ပတဆၢမုၢ်လၢ်စ့ၢ်ကီးလၢတၢ်ကဲသးဒံးဘၣ်ဒီး ပတဆၢမုၢ်လၢ်စ့ၢ်ကီးတၢ်လၢတဂ့ၤတဝါ ပတအဲၣ်ဒိးတဲသးယံာ်ဘၣ်နီၤ. ခီဖျိလၢပတသ့ၣ်ညါဘၣ်ဒီး ပတဲကမူးတဲကမၣ်, မ့မ့ၢ်တၢ်မ့ၢ်တၢ်တီဒီးမ့ၢ်, မ့တမ့ၢ်ဘၣ်ဒီးဝံၤလီၤ ပအဲၣ်ဒိးတဲသးယံာ်န့ၣ်နီၤ. အဃိန့ၣ်ဒီးသုဝဲသ့ၣ်ပပှၤကလုာ်ကညီဖိ ခိၣ်နၢ်သရူးသရၣ်တံၤဖိသကိးဖိ ဖိဒိၣ်ကၢ်လံၤ, အိၣ်ဒီးသုဝဲသ့ၣ်ဘၣ်တၢ်ပဲာ်ထံနီၤဖးလီၤ. မ့ၢ်အဘၣ်ထဲလဲၣ်ကမၣ်ထဲလဲၣ်ဟီဒ်ဒီး အိၣ်ဒီးသုစုပူၤလီၤ. တမ့ၢ်လၢပသူၣ်က့သးက့ၤသူၣ်ဆါသးဆါလိာ်သးဘၣ်. နသုဝဲသ့ၣ်မၤဝဲအသ့လီၤန့ၣ် ကမၤဒၣ်ဝဲ, လၢယဲယမၤသ့လီၤ ယကမၤလီၤ ပအဲၣ်ဒိးတဲသးယံာ်န့ၣ်, မ့မ့ၢ်ပှၤကညီဒ်သိးလီၤ. အဃိန့ၣ် တၢ်တမံၤတမံၤဟီဒီး ခါဆူမဲာ်ညါဒီး ပကအိၣ်သကိးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီယါ ပဂီၤဆၢထၢၣ်သကိးလၢ တၢ်ဃူတၢ်ဖိးယါမ့ၢ်ယါနီၤ. ဒ်သိးယတဲလီၤထီဘိန့ၣ် ယတဲလီၤတၢ်လၢယၤမ့ၢ်တဘၣ်ဘၣ်န့ၣ် သုဟဲကိးယၤဖိ သုတဲယၤသ့လီၤ သုဆှၢပာ်န့ၢ်ယတၢ်ကလုၢ် မ့ၢ်တဘၣ်ယက့ၤဆှၢပာ်န့ၢ်သုသ့လီၤ. တမ့ၢ်လၢယပျံၤတၢ်ဖုးတၢ်ဘၣ်. တၢ်လၢတဘၣ်ဘၣ်န့ၣ် သုဟဲတဲယတူၢ်လိာ်သ့လီၤ. ဒီးမ့မ့ၢ်တၢ်လၢအကမူးကမၣ်ဒီး ယတဲဒီးသုဘၣ်တူၢ်လိာ်စ့ၢ်ကီးလီၤ. အဝဲန့ၣ်န့ၣ် တဂၤလၢလီၢ်ကျဲတဂၤလၢသနၢၣ်ဒၣ်ဝဲဒီး ပဘၣ်သ့ၣ်ညါလီၤပသးလီၤမ့ၢ်ယါ. ပကယူၢ်ဒီးတခီဒ့ထဲအနၢၤဟီဒ်တညီဘၣ်. ပမ့ၢ်ယူၢ်နၤယူၢ်ယၤယူၢ်ဒီးပျံၤန့ၣ်ထီၣ်တဲာ်လီၤ. ထီၣ်တဲာ်န့ၣ် အိၣ်ဒၣ်လၢပကဘၣ်လီၤမုၢ်လီၤဖးလီၤမ့ၢ်ယါ. နကဖျီဝံၤယကဖျီလီၤန့ၣ် နၤဒ်ယၤဒ်လီၤန့ၣ် ကဲတၢ်လီၤမုၢ်လီၤဖးလီၤ. တၢ်ခီပညီတအိၣ်ဘၣ်. ပအဲၣ်ဒိးတဲသးလၢ တၢ်တမံၤတမံၤဒီး ပဂီၤဆၢထၢၣ်သကိး တၢ်စံးတၢ်ကတိၤလၢပတဲကမူးတဲကမၣ်ဟီဒီး အဃိဒီးသုဝဲသ့ၣ်တဖၣ် မ့ၢ်ကမူးမ့ၢ်ကမၣ်ဟီဒီး ဝံသးစူၤ ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, အဝဲန့ၣ်ယဃ့ဝံသးစူၤဘၣ်သုလၢတၢ်သူၣ်ဒီဖျၢၣ်သးဒီဖျၢၣ်လီၤ. သုမ့ၢ်ထံၣ်ဘၣ်ဝဲလၢ ခရံာ်ဒိၣ်တဲကမူးတဲကမၣ်ဝဲဒၣ် အဝဲန့ၣ် ခွါမုၢ်ဧါမ့ၢ်ဒ့မုၢ်ဧါတဂၤန့ၣ်ဒီး ဒီးအဝဲန့ၣ်ဒီးလၢကၠီဒိၣ်စ့ၢ်ကီး သုမ့ၢ်ထံၣ်လၢယတဲကမူးတဲကမၣ်ဒီး တၢ်ဂ့ၢ်ကီတအိၣ်ဘၣ် ဒီးလၢခရံာ်ဒိၣ်အၢၣ်လီၤတၢ်ကမၣ်ပျီပျီဖိလီၤ. ပမၤဘူၣ် ပတူၢ်ကဘၣ်ဘူၣ် ပတဲသ့ ပရှ့ကဘၣ်သ့သ့မ့ၢ်ဧါ. ယၤယတဲဒၣ်ပျီဖိလီၤ ယတစံၣ်ဘၣ်. ပှၤကညီလံၤတက့ၢ်တစံၣ်ဘၣ် ထီဘိန့ၣ်ကပာ်ဖျါသးလၢ social media ပူၤလီၤ. တၢ်လၢအဘၣ်ဒီးပကလဲၤလၢအဘၣ်လီၤ တၢ်လၢမ့ၢ်တဘၣ်ဒီးပကလဲၤလၢတဘၣ်ဘၣ်လီၤ ပတဲလီၤလိၤလီၤ. ဘၣ်ဆၣ်တၢ်ဂ့ၢ်ဟဲဒ် ပတအဲၣ်ဒိးတဲထီထီလၢၤဘၣ်မး ပအဲၣ်ဒိးတဲကသးလၢဆၢကတီၢ်နၣ်ရံၣ် ပအဲၣ်ဒိးပတုာ်ဝဲလံ. ဘၣ်ဃးလၢပှၤဂ့ၢ်ပှၤကျိၤန့ၣ် ပတအဲၣ်ဒိးသူလၢၤဘၣ်. ခါဆူမဲာ်ညါ ပကဘၣ်ကွၢ်ဆၢၣ်မဲာ်လၢထံကီၢ် တၢ်အိၣ်သး လၢဒုၣ်ပဒါတၢ်ဖံးတၢ်မၤ လၢန့ၣ်သ့ၣ်တဖၣ်အီၤ ဒီးယအဲၣ်ဒိးတဲပိာ်ထွဲသးခံတစဲးဖိဒီး အပူၤကွံာ်မဟါဂၤလၢပနၢ်ဟူဘၣ်လၢအဝဲန့ၣ် ပှၤတဲဒၣ် KNU ခိၣ်နၢ် အဒိၣ်အထီလၢ ဗိုလ်မှူးကျော် မ့ၢ်ဂ့ၤ ဖုပုကဒိၣ်နီၤ ဖုပုမူတူစ့ဖိမး ပမ့ၢ်ကိးလၢဖုဖုကထိဒီး ယဲတလၢလီၤ ဃုာ်ဒီးဆူၣ်တလၢအဃိလီၤဒီး ကကဲထီၣ်ဝဲဒၣ် တၢ်တဂ့ၤတဝါဘၣ်. ယအဲၣ်ဒိးတဲသးလၢပှၤတဲဝဲလၢအဘၣ်ဝဲဒၣ် ပှၤ join ဒီးမဲမ့ၢ်မဲပိၢ်မတၤနီၤ ဘၣ်ဒိဘၣ်ထံးအမတၤလၢအကါမတၤ နာ်က့န့ၣ် ခိၣ်နၢ်သ့ၣ်တဖၣ်တပာ်နီတဂၤမး, ယဒိးန့ၢ်ဘၣ်တၢ်ကစၢ်လီၤတံၢ်လီၤဆဲးလီၤ. အဝဲန့ၣ်ဟးဒ်တပာ်ဘၣ်, အကါနာ်က့ဒီး ဘၣ်ဒိတကဲဖိလီၤ တဘၣ်ဃးဒီးပကါဘၣ်တဲာ်လၢညါဧါ, မ့ၢ်ယၤဒ့ခွါဒီးနီၢ်ယကါကါတဲာ်တထံၣ်, ပဲတြီ ဘံၣ်တူၢ်ဘံၣ်တၢ်ကၠီၣ်ဧါဖဲမ့ၢ်ဧါ, ယသကိးတဂၤနီၢ်ကါပလဲၤတၢ်မၤဟဲက့ၤ အခံ, အခိၣ်သးယဘျၢၣ်ဒီးပှၤကါခံလီၢ်ခံပှၤဘျၢၣ်အကပၤပှၤဘျၢၣ်, ပတဘၣ်နီတမံၤဧါမ့ၢ်ဧါ, ယကါဟးဂီၤတကဲဖိလီၤဒီး ယဆိကမိၣ်လၢပှၤတဘၣ်ဒိနီတဂၤဘၣ်မး, အသုးဖိသံၣ်ဖိလၢ BGF နမ့ၢ်ပာ်နာ်က့ဒ်ဆိတဘၣ်ထံးဘၣ်ဒိဘၣ်, ပလဲၤခီဖျိဝံၤလၢာ်လံ, လၢဟးဝ့ခိၣ်ပၠးန့ၣ်န့ၣ် ကါတဲာ်, ခိၣ်ဘံၣ်တၢ်ခံဘံၣ်တၢ် ပစံၣ်လီၤပလံၤ ပစံၣ်လီၤနံၣ်ဆူၣ်လီၤ ပတဲလီၤ ပအိးထီၣ်သရဲတန့ၢ်ဘၣ်, ပဘၣ်တငီၢ်ပၠးလၢသရဲဖျိးလီၤ ပတဲတတီလီၤ. အဃိန့ၣ် ဟီဒ်ယဒွးလၢမ့ၢ်အကါခိၣ်ဟးဂီၤဒီးတစဲးဖိလီၤဒီး ယဒွးဒီး တၢ်ဘၣ်ထံးဘၣ်ဒိတအိၣ်ဘၣ်မး ပအဲၣ်ဒိးတဲသး, ဒီးကဲကါတခိၣ်န့ၣ် အပူၤဟီဒ်ဒီး ပတသ့ၣ်ညါလၢခိၣ်နၢ်ပာ်ထွဲနီတဂၤစ့ၢ်ကီးဘၣ်. အဃိန့ၣ် လၢတၢ်ကစီၣ်န့ၣ် ဘၣ်ပလီၢ်သးထီဘိလီၤ ပှၤဆှၢန့ၢ်တၢ်ကစီၣ်န့ၣ် ပှၤလၢမၤတၢ်ကစီၣ်ဖိသ့ၣ်တဖၣ်န့ၣ် တၢ်ခဲလၢာ်ကဘၣ်ပဲာ်ထံနီၤဖးဝဲ, ဘၣ်ထဲလဲၣ်ကမၤထဲလဲၣ်အိၣ်ဒီးသုဝဲသ့ၣ်လၢပဲာ်ထံနီၤဖးဒီးတဲလၢအဂ့ၤကတၢၢ်, ထိၣ်ဃူထိၣ်ဖိးလိာ်သးဆၢကတီၢ်ခဲအံၤန့ၣ် ပဘၣ်ဃူဘၣ်ဖိးလီၤ. ပမ့ၢ်တဃူမ့ၢ်တဖိးဘၣ် ပတၢ်နၢ်ပၢၢ်လိာ်သးမ့ၢ်တအိၣ်ဘၣ်န့ၣ် လ့ၤတက့ၤ ပမၤန့ၢ်ထံမၤန့ၢ်ကီၢ်တသ့ဘၣ်. ပဘၣ်အိၣ်လၢပှၤထံပှၤကီၢ်ဒီး ပဘၣ်ကဲပှၤကုာ်လီၤ. ဒ်သိးကၠီကွံာ်တၢ်သးဝံၣ်န့ၣ်လီၤမ့ၢ်ဧါ. ပအိၣ်လၢပှၤထံပှၤကီၢ် ပဘၣ်ကဲပှၤ, ပအိၣ်လၢပှၤဟံၣ်ပှၤဃီ ပဘၣ်စူၢ်ပှၤကလုာ်အဘၣ် တၢ်နးတၢ်ဖှီၣ်သ့ၣ်တဖၣ်န့ၣ် အတၢ်သးဝံၣ်ဒီးဆၢအိၣ်ခဲလၢာ်လီၤမ့ၢ်ဧါ. အဃိန့ၣ်န့ၣ်ဒီး ပအဲၣ်ဒိးတဲသးလၢကညီဖိသ့ၣ်တဖၣ်ခါဆူမဲာ်ညါ တဂၤလၢလီၢ်ကျဲ တဂၤလၢသနၢၣ် အဝဲကဆၢထၢၣ်သကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးပူၤ ဆီၣ်ထွဲသကိးလၢအဂ့ၤကတၢၢ်, ဖဲသုမၤသ့လီၤန့ၣ်မၤ, လၢယမၤသ့လီၤန့ၣ် ပကမၤလီၤ. ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး share န့ၢ်ယၤ, ယတၢ်ပဲာ်ထံနီၤဖး လၢယ live show တခါအံၤ တုၤလၢ ခွါမုၣ်အဒ့မုၣ်ဂၤန့ၣ်အိၣ်န့ၣ် ဒ်သိးလၢကထံၣ်လီၤဝဲ, နဆိၣ်န့ၢ်ယၤန့ၣ် တမ့ၢ်လၢယသူၣ်ထီၣ်သးထီၣ်နၤဘၣ်, ဂ့ၤလၢယဂီၢ်လီၤ တဘၣ်နီတမံၤဘၣ် ဒ်သိးနဟ့ၣ်ယၤထံနၢ်ပၢၢ်တခါလီၤမ့ၢ်နီၤ, ကွၢ်လၢယမ့ၢ်တဆိၣ်ဆၢနၤဘၣ်န့ၣ် မ့ၢ်တၢ်ဘျုးလၢယဂီၢ်လီၤ ယတဲသး, အိၣ်ဆူၣ်အိၣ်ချ့ bye bye.